ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, နံၤညါဒုးထံၣ်လိာ်သးကဒီးလံ လၢအံၤလၢအံၤလၢအံၤ, ဒီပုၢ်ဝဲၢ်အိၣ်လၢကီၢ်ချၢဟဲက့ၤနီၤ ဟဲက့ၤဟးအိၣ်ပှၤ, အဝဲနံၤညါအံၤ ပကမၤအီၣ်ဂ့ၤအီၤဆီချီဆံၣ် တကပၤဝံၤလီၤဒီး အဝဲဆီဃါတဃါနီၤ, အဃိန့ၣ် အဝဲပဟဲလၢ အဝဲဒဲတဖျၢၣ် ဒဲတဖျၢၣ် အိၣ်ကၠီစ့ဟါလၢန့ၣ်န့ၣ် ဂီၤနံၤဟါလၢဂ့ၤကိးဂၤဒဲး ဒီပုၢ်ဝဲၢ် ပှၤသးခုဒိၣ်မးနီၤ, ဒီပုၢ်ဝဲၢ်ဟဲက့ၤလၢဟးအိၣ်ပှၤတုၤ ဒီးခံဂၤဒီးလံ ဟဲက့ၤတုၤဒီးတဘျီဒီးလံ, နံၤညါပကမၤအီၣ်ဂ့ၤအီၤဆီချီဆံၣ် မ့ၢ်ဝံၤဒီး ဆီဃါ ဆီဃါဒီးဆီဃါဒီးဃါ ဒီပုၢ်ဝဲၢ် ခိးကွၢ်လီၤတံၢ်ချါ န့ၣ် ဟါလၢဒီပုၢ်ဝဲၢ် ညါကၠီလ့သးခုအီၤလံ ညါကၠီလ့ဒီပုၢ်ဝဲၢ်, ဒီပုၢ်ဝဲၢ်လၢကီၢ်ချၢနီၤ ပှ့ၤကၠီလ့ခံပူ ကွၢ်ဒီးဝါထံၣ်ဒီး မ့ၢ်ကမၤတၢ်ယဲၢ်နီၤ, နံၤညါသးခုသးခုဒိၣ်မးနီၤ အဝဲ ပဟဲက့ၤအီၣ်ဂ့ၤဆီချီဆံၣ်နီၤ, တကပၤဒီး ဆီခါဒီးဃါဒီးဆီညါနီၤ တကပၤ လီၤတံၢ်ကျါ ဝဲ ခါန့ၣ်ဖဲတုၤလၢတၢ်လီၢ်လံနီၤ, ဖးဃုလၢထံဘိဘူးစဲးမးနီၤ, ဘိးတဲအီၣ်မတၤလဲၤဘူးစဲးမး လဲၤက့ၤမုၢ်စဲးနီၤ, ကဲ တကီးဒ်ဘၣ်သးအီၣ်ထံလီၤနီၤ, သးထီၣ်ခီၣ်ထံးလီၤ သးထီၣ်ခီၣ်ထံးလီၤ, နဝဲနအိၣ်လၢ အဝဲ ထံနုာ်ထါနဒဲး, ဟဲလီၤအိၣ်ဖဲထံနုာ် ညီနုၢ်အိၣ်ဘဲကျိး, မ့ၢ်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 , ဟဲလီၤဟး ဟဲလီၤဟးလိာ်ကွဲနီၤ, လၢလၢလၢ နတၢ်န့ၣ် အဝဲနအိၣ်လၢလဲၤဟဲက့ၤနဒဲး လၢ USA လၢ USA လီၤနီၤ, ပှၤဒဲးနံၤညါဒုးဟဲဟးအိၣ်ပှၤတုၤလံနီၤ, တုၤလံဝဲညါဒုး ဝဲနကယါဘၣ်ဆီချီဆံၣ်ဒီးဆီဃါလီၤနီၤ, ဆီချီဆံၣ်ဆီဃါဝဲ, ဝံၣ်ဝံၣ်ဘဲဘဲလီၤဝဲ, နက့ၤတၢ်ဘၣ်န့ၣ်အတီၤဒ်လၢအဝဲ မ့ၢ်န့ၣ် ဒ်လဲၣ် သီခါဒိးအိၣ်ဒံးနီၤ, သီခါဒိး ဝံၣ်တပှၢ်ဝဲ ဝံၣ်တပှၢ်ဝဲ, မ့ၢ်တ့ဘၣ်ဒံးဘၣ်န့ၣ် ဝံၣ်လံ, ဝံၣ်ပာ်လံ, တ့ဘၣ်ဒံးဘၣ်ဒီးဝံၣ်ပာ်လံနီၤ, ပှၤကွၢ်တၢ်လီၢ်တၢ်ကျဲ ပုၢ်ဖိဝဲၢ်ဖိ, ဟဲက့ၤဟီၣ်ဝဲဒုး ကၠီလ့ဘိလီၤ စုတနီၤတနီၤ ကဒိဟဲအီၤတၢ်ကွၢ်ဝဲထုးထီၣ်ဝဲချ့မးနၤ, ဘၣ်သးခီၣ်ထံး, သးခီၣ်ထံးနီၤ, လၢတလီၢ်န့ၣ် အဝဲလၢ အကဲပှၢ်ပူၤဘၣ်သးခီၣ်ထံးဆိ မ့ၢ်မ့ၢ်မ့ၢ်, အဝဲဒီပုၢ်ဝဲၢ်တဘ့ၣ်ယဲဒီး ဒီပုၢ်ဝဲၢ်စးပၠးစံးလၢမဲာ်လးနီၤ, ထိၣ်တြီၤဝဲဒီး USA မ့ၢ်ကမၤဟ့ၣ်သးယဲလဲၣ်, ဘၣ်တဘ့ၣ်ဒီး ဒီးကၠီလ့မၤဆိပၠးအခိၣ်မၤသးယဲလဲၣ်, မ့ၢ်ကလုၢ်မၤသးယဲလဲၣ် မ့ၢ်လုၢ်မုာ်မုာ်မးလီၤ ကလုၢ်ပူၤကပှၢ်အပှ့ၤဘၣ်သးလံနီၤ, ပှၤ ဒ်ကလီနၤ ထံဆါ ထံဆါလီၤနီၤ, ပလၢကု တဲသံးမ့ၢ်ဆံၣ်ဆါအံၤမၤလဲၣ်တဲ, ဒ်သိးကဲဒီပုၢ်ဝဲၢ် မ့ၢ်ထံၣ်ဘၣ်ကၠီလ့ ဘိယါတိၢ် ဘံၣ်ယါဒီးဆံၣ်ဒုးပှၤ မၤတဂ့ၤ, ဝဲဒုး ဟဲက့ၤကၠီလ့ဘိလီၤန့ၣ် ယတခွးလံဝဲ ယကအီၣ်ဝဲ အတိၢ်အယၤယလီၤဝဲ, အတိၢ်အယၤဝဲနီၤ, မၤကဲသးယါလဲၣ်, သ့းလၢမဲာ်လးကနၤ, လီၤတံၢ်ကျါနီၤ, လီၤတံၢ်ကျါဝဲ, အဝဲဒၣ်ယဒီပုၢ်ဒီဝဲၢ်လၢကီၢ်ချၢက့ၤနီၤ, ဘၣ်ဝဲတဂၤတခွဲးကိးဂၤမးနီၤ, တဂၤတခွဲးကိးဂၤလီၤ, အီၣ်တစဲးဖိမး ဘၣ်ဝဲ လၢထံလူၤတၢ်ပူၤမး, မ့ၢ်မ့ၢ်, တဘူၣ်တကိးဂၤဒဲးလီၤ, ပှၤထံလူၤတၢ်ဖျၢၣ်ဒီး ထံၣ်ဘၣ်လၢတၢ်ဂီၤမူပူၤလီၤဝဲ ဟဲက့ၤတိဘၣ်လၢအံၤလံ, ဟဲက့ၤတိဘၣ်လံနီၤ, ဒဲဒူၣ်အံၤ ဒီပုၢ်ဝဲၢ် အတိၢ်နီၣ်ဘၣ်ကိးဖျၢၣ်ဒဲးလီၤနီၤ, တိၢ်နီၣ်ဘၣ် တိၢ်နီၣ်ဘၣ် နကဲပသးခုယဲၢ်ကွၢ်ဒီးတၢ်ဂီၤမူ မၤသးယဲလီၤ, ဝ့ၢ် ဆၢခိၣ်ဆၢနၤ, နခိၣ်ဃၢၤလံဘၣ်, လၢနၤ, အိၣ်ဝဲကၠီလ့ဖိ ကယဲၢ်ကဃါအီၤဂ့ၤ ပုၢ်ဖိဝဲၢ်ဖိဆီဃါနီၤ, ကၠီလီၤ ကၠီလ့နတၢ်အံၤ ဒ်ဒီးန့ၢ်ဖျၢၣ်ဒီးလၢ, OK OK, ဘူးစဲးဖိနီၤ ဝဲပုၢ်ဖိဝဲၢ်ဖိ ပကစးထီၣ်ခီၣ်ထံးလီၤနီၤဝဲ, ကၠီလ့ဖိ ကၠီလ့ဖိ, ကၠီလ့နတဲတၢ်လၢဟးဘၣ်လဲၣ်နတဲကီး, ဟးဘၣ်လဲၣ်ဝံၤဝဲပှၤဟးယီၤဝဲပှၤန့ၣ်, ဟးယီၤဝဲပှၤတကဲတၢ်မုာ်န့ၣ်, လဲၤဆီခီ လဲၤဆီခီနီၤ, ပှၤဒီပုၢ်ဝဲၢ်နတဲ အိၣ်လၢအဝဲ တၢ်ကျဲနတဲဆိသးမ့ၢ်ထံၣ်ကဟဲတဲဘၣ်တၢ်မူးနီၢ်နီၢ်ထဲဒီးနီၤ, မူးနီၢ်နီၢ်ထံၣ် ဟဲတုၤလီၤတဲတၢ်တဘၣ်လၢၤဒီး, နတဲ camera ဃၣ်ဂီၤမဲာ်လၢနအိၣ်တဲတၢ်တဘၣ်လၢၤဒီးနီၤ, တၢ်တနီၤလၢာ်, ကွၢ်ဂီၤဒ် လဲၤလဲၤ ကၠီလ့ဖိ ကၠီလ့ဖိ, ပှၤမူဒါဖိန့ၣ်တဲလၢာ်တဂ့ၤဝဲ, နကၠီဒုဒုသးပ့ၤနီၣ်လၢအဃဲးဘ့ၣ်, ဘှဲဘှဲလီၤ, နတဲနဟဲတုၤတၢ်လီၢ်လၢနကွၢ်နီၣ်ဘၣ်ကနၤနီၤ, ဘၣ်လၢကၠီ ဘၣ်လၢကၠီနီၤ, တၢ်လီၢ်အံၤလီၤ ကၠီလ့ဟဲခူၣ်အီၣ်ဘီၣ်ဝံၤလီၤ တ့အီၣ်တၢ်ကပီၤထဲ, တၢ်ကပီၤန့ၣ် ဝါတခိၣ်တခိၣ်အံၤဒီး ကဲ ပုၢ်ဖိဝဲၢ်ဖိ နံၤညါအံၤဒီး အဝဲ ခံမစးဒုနီၤ, ခံမစးဘၣ် တၢ်အီၣ်ခံမျိုးမး, အဝဲဆီချီဆံၣ်တမျိုးဒီး အဝဲ ဆီဃါတမျိုးနီၤ, အဝဲဆီဃါလီၤ ဘၣ်မၢကၠီလ့တ့နီၤ, ဆီချီဆံၣ်လီၤန့ၣ် ယကတ့, ဘၣ်မနုၤလဲၣ် နမ့ၢ်ခိးန့ၢ်ကၠီလ့တဂၤဒီး ကဲထီၣ်တၢ်အဲၣ်ဘၣ်ဝဲ ဝဲလၢဂီၤတၢ်ဆၢကတီၢ်ယံာ်မး, အဝဲပကတ့စၢၤလိာ်သးတဂၤမျိုးနီၤ. အဝဲခဲကိးဒီးအိၣ်ခိးကွၢ်ဝဲပကဖီဂုာ် အဝဲပုၢ်ဖိဝဲၢ်ဖိ ဟဲက့ၤဟးအီၣ်ပှၤလၢဝံၣ်ဝံၣ်ဆၢဆၢလီၤ. လၢအီၣ်ဘၣ်ထံၣ်ဃီန့ၣ် ကဲဝဲပကမၤအီၣ်ခံကပၤန့ၣ် အဝဲ ဒ်သိးလၢပုၢ်ဖိဝဲၢ်ဖိအီၣ်ဘၣ်ထံၣ်ဃီဒီး က့ၤတုၤဒီးဝဲသ့ၣ်နီၣ်ထီၣ်လီၤမးနီၤ. က့ၤတုၤလံန့ၣ် နီၣ်ဘၣ်ဒံး အဝဲပစုလီခီခိၣ်နီၤ, မ့ၢ်ဝံၣ်ကလဲၣ်ဝံၣ်ကလဲၣ်န့ၣ် ဝဲပပြိနာ်က့ ပကတ့လၢဝံၣ်လီၤမး. ခဲကီး အဝဲက့ၤလၢကျဲတဲဒီး ကၠီဒုဒုပြိန့ၢ်တံၢ် တ့အီၣ်တၢ်ဝံၣ်လိၤဒီးနီၤ တဲကၠီလ့, ကၠီလ့ဆီဃါတဃါဒီး ထံၣ်လၢအမဲာ်သၣ်နးဒီး နတဲဆၢဝံၤဒီး ဟဲက့ၤအီၣ်တဝံၣ်ဒံးကၠီလ့နီၤ. လဲၤတ့အီၣ်ဆီန့ၣ် သးပ့ၤနီၣ်ဆီဒံး, လဲၤတုၤလၢပှၢ်ကျါလံန့ၣ် ပှၤဆီတဘ့ၣ်န့ၣ် အိၣ်တီၢ်လၢပှၤဆဲန့ၣ်, ဘၣ်က့ၤလူၤန့ၣ်ဒီး ပှၤကၠီလ့ဖိမၤက့ၤအီၣ်မ့ၢ်လံ ပုၢ်ဖိဝဲၢ်ဖိဧၢ. ပှၤလဲၣ်နီၤ, ကၠီလ့ဖိ ကၠီလ့ဖိ, ဆီဒၢယီၢ်ဘီ, ဆီမိၢ်ဒံၣ်နီၤ, ဆီမိၢ်ကဒံၣ်လီၤမးနီၤ, ဘီၣ်ပျံၤနီၤ, 2 ကံလိ 1 ကံလိဒီး 52, ကံလိ 52 နီၤ, လၢအံၤတဘ့ၣ် 2 ကံလိ 22. ကဲ ပုၢ်ဖိဝဲၢ်ဖိ ကၠီလ့ဃိလီၤဆီလံနီၤ, လ့ လ့ ဃိလီၤဆီလံ ဃိလီၤဆီလံ, ဃိဝံၤထဲးဆူၣ်, နတဲဒီပုၢ်ဝဲၢ်ပညီဃိဆီယၤနထံၣ်ဘၣ်နီတဘျီဘၣ်နီၤ, အါတက့ၢ်လၢသုချီတၢ်လၢထံလီၤနီၤ, ချီထံချီဝံၤလီၤ ဝဲစံၣ်အီၤထံချီလီၤဝဲထဲးဝဲ, မ့ၢ် မ့ၢ် ခဲလဲၤမၤဘၣ်ကၠီဝံၤဟဲက့ၤမးထဲးဝဲ, အညီဒီး ညီဒီးနီၤ, မၤထံချီတဘၣ်ချီကၠိဒံးဒၣ်, ဝဲကျါ လၢမၤညီနုၢ်နီၤ, လၢညီယဲၢ်ဝဲ နတခိးဧါန့ၣ်, ထဲးဆီဒံးပှၤ, ဆီဃါ ဆီဃါ ဆီဃါဒီးဆီချီဆံၣ်ဝဲ မ့ၢ်တၢ်မ့ၢ်မ့ၢ်ဒ်အီၤ မ့ၢ်လဲၤလုၢ်အီၤနီၤ ကလဲၣ်နီၤ, တၢ်နၢၤထီၣ်ဘၣ်, ဘုဖိမတၤဖိ, ပှၤမ့ၢ်လုၢ်ဝဲန့ၣ် ပှၤဘၣ်ဃိဝဲနီၤ, အဃိလၢ အခီပညီလၢအူအီၣ်တန့ၢ်ဘၣ်ဝဲခါအံၤနီၤ လၢနီၤ, တၢ်န့ၣ်ဘျိးဒၣ်ဘၣ်ဃးကဲ, ပှၤဖိလဲၣ်နီၤ, ယကသွဲလီၤပာ်အဝဲတၢ်နၢမူတၢ်နၢသးနီၤ, ခဲကီးဒီး ကမၤဆီချီဆံၣ် လၢကၠီလ့အီၤဒီးကယါလီၤဆီဃါ, ပှၤဒ် ပှၤတၢ်လၢဒီကိးနၤဝဲ, ဒီပုၢ်ဝဲၢ်, ကၠီဒုးဖီမူဒါဖိလံယနၤဝဲ, မူဒါဖိ မူဒါဖိဝဲ, ကၠီစဲဟဲမူဒါလၢ camera ယလီၤဝဲ, တၢ်လၢဝဲပှ့ၤညီမူမနီၤနီၤနီၤ, ပှၤတအ့ဆှ့အပှ့ၤယဲ ဟဲကနၤလီၤဝဲန့ၣ်, အဝဲ တၢ်လၢတအ့ဆှ့လၢစီၤပျၢ်ဝါဒၢးနီၤ, လၢပလဲၤဝဲန့ၣ် တၢ် ပတဲလၢတအ့ဆှ့အိၣ်ဘၣ် လီၢ်ခၢးဝဲယတၢ်အိၣ်ပာ်လိၣ်ဒီး, အဝဲလဲၤခူၣ်ဝဲအသီ, ခူၣ်ဝဲအသီဝံၤဒီး ဖဲယတၢ်အိၣ်ပာ်လိၣ်န့ၣ်ဒီး အဝဲပဖီတၢ်ဖဲန့ၣ်, လၢမဲၢ်ကွၢ်န့ၣ်, မဲၢ်တလၢကွံာ်မဲၢ်တဘီ, အဝဲတၢ်လိၣ်ခီဒီး ယပာ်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  ဘၣ်ပူၤဝဲ, နံၤညါဒီး အီၣ်ဘၣ်လံ, တၢ်လိၣ်ဒီး အဝဲချီဆံၣ်အီၣ်တၢ်လီၤနီၤ, ချီဆံၣ်အီၣ်တၢ်ဝံၤလီၤ, အဝဲမ့ၢ်န့ၣ် ခဲကီးဒီး တၢ်နၢမူတၢ်နၢသးဒီး အိၣ်ပာ်ခံလိၣ် လၢပှဲၤ, တၢ်ဖဲနီၣ်လၢဖးကံလီၤဒီး ဖးကံန့ၣ် လၢပှဲၤထူလီၤဒီပုၢ်ဝဲၢ်, အဝဲ ပ ပှၤစဲးဃဲးကနၤဝဲ အပှၤစဲးဃဲးလီၤ, အပှၤဆွဲလီၤလၢပှၤမ့ၢ်ဝဲလဲၣ်, ဝဲဒ်အဝဲဒၣ်အံၤ အဝဲပှၤသ့ၣ်ပှၤဘၣ်ဒီး နမ့ၢ်ကဲဘၣ် ဘီပဲာ်လဲၣ်လီၤနီၤ, ပှၤလၢ အထံအနီဝံၣ်က န့ၣ် ပဲငါ ဝံၣ်တပှၢ်တၢၢ်လီၤဝဲ, မ့ၢ်တဲလံတဲလီၤဘၣ်, စီၤဒုးတၢ်ကတိၤနၢ်မုာ်မးဒီပုၢ်ဝဲၢ်ဧၢ, လၢနီၤ အဝဲမ့ၢ်န့ၣ် ဖိဖိဝဲဖိဟဲက့ၤဟးအီၣ်ပှၤတဝီတခီဒီး, မ့ၢ်, ကသိးလၢထံၣ်ဘၣ်ဝဲဒၣ်ဘၣ်သးအီၣ်ဒီး ပမၤအီၣ်ဂ့ၤအီၤလၢပှဲၤလီၤနီၤ, မ့ၢ်, ခိးဝဲ မၤဝံၣ်အဆၢအကလဲၣ် အိၣ်ခိးကနၣ်လၢ အတဲဝဲခဲကီး, မ့ၢ်, နီၢ်က့ဒီး ပကမၤလၢဂ့ၤကတၢၢ်လီၤမးနီၤ, ဒီးလၢဂ့ၤကတၢၢ် လၢဝံၣ်ကတၢၢ် လၢဝံၣ်ကတၢၢ်န့ၣ်မး ဒီပုၢ်ဝဲၢ်, အီၣ်ဝံၤဒီးက့ၤကီၢ်ချၢနာ်က့နီၤဘၣ်ဒံး, မ့ၢ်, က့ၤတဲတုၤလၢ USA နီၤ, နတဲ ဒီးကၠီဖျါဘၣ်ဟဲအီၣ်ဘၣ်ဒၣ်နၤ, ဟဲအီၣ်ဝံၤပိာ်က့ၤ က့ၤတုၤလၢန့ၣ် က့ၤတဲဝဲဘျုးနံၤညါဒီး, အမၤဒီးဝဲဒၣ်ပှၤ အတၢ်ကတ့အီၣ်ဝဲတ့ပၠးဝဲနာ်က့တၢ်ဘၣ်တဒ်သိးဘၣ်ဒီး, ကၠီလၢနတဲ US အဝဲ New York န့ၣ်မ့ၢ်လံနီၤ, လၢဆၢဆၢကတၢၢ်ဂၤန့ၣ်, ပှၤက့ၤအဲၣ်ဒံးတၢ်ဂီၤမူန့ၣ်လဲၣ်လၢ ဆၢထၢၣ်ကတၢၢ် မ့ၢ်တၢ်လဲၣ် အဝဲဒၣ် တဆဲးဒၣ်န့ၣ်, လၢဆဲးတၢ်အီၣ်တၢ်လၢအပှၢ်န့ၣ် တဆဲးကတၢၢ်လၢပၢၢ်ဒီးတၢ်န့ၣ် ပှၤဒီပုၢ်ဝဲၢ် ပနံၤဘၣ်လိာ်သးကဲလီၤနီၤ, ဝဲဒၣ်နာ်က့တမ့ၢ်ပကျၢၤယဘၣ် ပတဲလိၤလိၤလီၤ, ဝဲဒၣ် ပတဲတဘၣ်ဘၣ် ပတဲမးတဘူၣ်ဘၣ်, နာ်က့ ကၠီလၢန့ၣ် အဝဲတဲဝဲဘူးမး ပှၤဒၣ်ပကနၣ်ဒီး မ့ၢ်အလိၤအဃိဟံၣ်ဘၣ်, ကၠီလၢဝဲတဲဘူးဝဲတဲ အဘၣ်ဘၣ်နာ်က့ မဲာ်ဂၢၢ်တအ့ၣ်လီၤမး New York န့ၣ်မ့ၢ်လံ တဲဝဲဒၣ်လၢဆၢဆၢကတၢၢ်ခါန့ၣ် ပှၤ ကနၣ်ကနၣ် အဝဲ တဂၤလၢတၢ်ဟဲန့ၢ်လီၤနီၤ, မ့ၢ်မ့ၢ်မ့ၢ်, တဲဒၣ်ဝဲဒၣ်မ့ၢ်လီၤနံၤ ကိးနံၤဒၣ်န့ၣ်, အၢဒၣ်အၢဒၣ်, ကၠီလၢဖိဝဲ တၢ်လီၤနံၤနာ်က့ မဲာ်ဂၢၢ်ပၢၢ် ဂၢၢ်တအ့ၣ် ကၠီလၢန့ၣ်, တဲနၤ အိၣ်ဒံးလိၣ်ဒံး ဖိဖိဝဲဖိကဲဝဲတၢ်လီၢ်န့ၣ်ဟီဒီး ယမၤလီၤတန့ၢ်ခဲလၢာ်ဘၣ်နီၤ, မ့ၢ်န့ၢ်ခဲလၢာ်ဒီး လၢပလဲၤဟး ဘဲကျိးပူၤလီၤနီၤ, အဝဲလဲၤဖးလံာ်ကလီၤဝါလၢလံာ်စီဆှံကၠိမ့ၢ် လံာ်စီဆှံ ယဆိကမိၣ်ဖိဖိဝဲဖိနီၤနီၤ ထံၣ်ဘၣ်မးလံာ်စီဆှံ အကၠိမဲာ်ညါန့ၣ် အိၣ်ဒီးအတၢၢ်ဝးဝးအိၣ်လီၤ, ပကွဲးလီၤအဝဲ လံာ်ကလီၤဝါဖးထီကျိ, ယတဲအီၤနဖးဘၣ်ထံၣ်, ပှၤသးဖးတဘၣ်ဘၣ်နၤ, ယတဲအီၤ နဖးဘၣ်မးဖးကါအံၤဒီး, ဖးကါအံၤ ဝဲဒၣ်ပကိးနံၤလဲၣ်, နတဲဘၣ်အီၤ ပဝဲပာ် တယာ်တယာ်ဝဲတဖျါဘၣ်ဒီးဖးဝဲဒၣ်ယလီၤနီၤ, ဂဲၤတၢ်အံၤနီၤ, ဖးဝဲဒၣ်နံၤဘၣ်လံန့ၣ် ညီဒီဒူၣ်န့ၣ်, ပကၠိဖိအမတၤအိၣ်ဝဲန့ၣ်လၢ, ပှၤဝဲဖးဝဲဂဲၤတၢ်, နီၢ်ခိးကွၢ်နီၤ, လၢယအဲၣ်ဒံးမ့ၢ်န့ၢ်မး, မ့ၢ်မ့ၢ် ဝဲလဲၤပြီဒီးလူၢ်, မ့ၢ်လၢကျိဒီးလံနၤ, ဒီပုၢ်ဝဲၢ်ကလဲၤဒိနၤကၠီလဲၣ်, ပြီတၢ်လၢမ့ၢ်လၢကျိ, တၢ်လၢပညီထဲထီၣ်တၢ်လံမး ဒီပုၢ်ဝဲၢ်ထံၣ်ဧါ, ဝဲတီၤပညီမးထဲထီၣ်ဒံးဘၣ် တၢ်လၢပထဲထီၣ်လံ ကၠီလ့ဖိ ကၠီလ့ဖိ, ကနချီ ကနစွဲနီၤ, အိၣ်ကၠီလ့ဒုးမ့ၢ်ယူၤညၣ်ဒုးမုာ်ဝဲဒီး, ယူၤညၣ်ဒုးမုာ်ဝဲသ့ အခံလၢပူၤ အခံလၢပူၤ အဆူၣ်အိၣ်နီတဘိလၢၤဘၣ်ဝဲ ကၠီလ့မၤပျီၣ်ထီၣ်, ကၠီလ့ဖိမူဒါဖိဝဲ, က့ၤကါထူက့ၤကါထံ, ခုလဲၤကၠီ, ခံပူၤခံတ့ၢ် အ့ၣ်ဆံၣ်ပျီ, တနီၣ်စ့လၢဝဲ, ဝဲကၠီလ့ဖိမၤဝဲထံဆးလီၤတံၢ်ဂ့ၤမးဝဲ, ဒီပုၢ်ဝဲၢ်, ဒီပုၢ်ဝဲၢ်ဟဲကွၢ်ဒီးဝဲခဲခဲနီၤ, လၢမ့ၢ်လၢကျိနံၤထံး, မူဒီတကိးဟဲဒီး မုၢ်ဖါတံၢ်မ့ၢ်ဟဲအိၣ်ဘၣ်ဒုး ပမၤလၢ သ့သ့ဝဲမးလၢ လီၤအဲၣ်လီၤကွံလၢကဆှဲဆွါလီၤ, မ့ၢ် နီၢ်ကီၢ်ကီၢ်လီၤဝဲတၢ်လီၢ်ဖဲဒုး, နီၢ်ကီၢ်ကီၢ်လီၤဝဲ, လီၤတံၢ်လီၤဆဲးဂ့ၤမး, တၢ်လီၢ်ဝဲမ့ၢ်လၢကျိနကိးဝဲတၢ်တဘိ, မ့ၢ်လၢအကျိ နအိၣ်တၢ်လီၢ်တီၤန့ၣ် ဒီပုၢ်ဝဲၢ်ပကွၢ်ဒီးပတၢ်ဂီၤမူအါယၤ, အဝဲတၢ်တီၤန့ၣ်ပကွၢ် ဒီတဝီလီၤဒီး, မ့ၢ်မ့ၢ်မ့ၢ်, တၢ်ဘျုးကိးဂၤဒဲးနီၤ ကွၢ်ဒီးစၢၤပတၢ်ဂီၤမူ, ဒီတဝီလီၤဒီး ကွၢ် ကွၢ်ဒီးစၢၤစီၤဒုၣ်ဝီ ကွၢ်ဒီးစၢၤစ့ဟဲအ့ၣ်ထူယ့နီၤ ဒီပုၢ်ဝဲၢ်နီၤ, ကွၢ်ဒီးစၢၤလီၤသးကိးဂၤကိးဂၤ ဆိကမိၣ်ဒံၣ်ဘ့ၣ်နီၤ ဒီပုၢ်ဝဲၢ်နီၤ, ဆီမိၢ်ဒံၣ်နီၤ, အမိၢ်ဒံၣ်အီၤတဘ့ၣ်, အမိၢ်ဒံၣ်နၤဧၢ ဒီပုၢ်ဝဲၢ်တဘ့ၣ်, ဝဲဟဲကိးန့ၣ် ခံဃုာ်ယၤဝဲ, ခံဃုာ်အသၢဃုာ်အသ့ၣ်ညါလၢၤဘၣ် ဒီပုၢ်ဝဲၢ်, ကၠီလ့အီၣ်ဖးဒီးလံ, ကၠီလ့အီၣ်ဖးလံၤတၢ် ဖၠၣ်ဖိစံၣ်ဝဲခီၣ်ဒီးလီၤဝဲ, ကၠီလ့သံခီၣ်စ့မး, မ့ၢ်စံၣ်ဝဲတၢ်ခီၣ်မံၤန့ၣ် ကနး, တနံၤညါတၢ်ဘ့ၣ်ဒီး တၢ်ဘ့ၣ်ဒီးသံခီၣ်ဘၣ်နီၤ, စံၣ်ဘၣ်နီၤ, မ့ၢ်သံသံလၢခဲကိးဘ့ၣ်လၢခီဆံအီၤဘ့ၣ်, မ့ၢ်မ့ၢ်မ့ၢ်, ဒ်အီၤဂ့ၤ ဒီပုၢ်ဝဲၢ်နီၤ, တၢ်ဘ့ၣ်ဆီဃါဆီဃါဒီပုၢ်ဝဲၢ်, ဆီဃါဒီးဃါ, လီၤတံၢ် ဒီးထံဖိနိဖိအါယၤဂ့ၤတဲာ်ဒီပုၢ်ဝဲၢ်, တဲနၤ OK ဒီပုၢ်ဝဲၢ်, တၢ်စံဟဲမၤဒီးမူဒါဖိလံနီၤ, မူဒါဖိဟဲလံ မူဒါဖိဟဲလံ, ကၠိဖိလဲၣ်, ကၠိဖိလဲၣ်, ပရီမ့ၤ, ကၠိဖိဒီးကြံလၢာ်ဝဲ တနီၤတရဲၣ်မးလဲၣ်, တၢ်ဂၢၢ်ဒီးမ့ၢ်က့, ဘၣ်လဲၣ်နၤ, န့ၢ်နီၢ်ခွဲးဘၣ်ဃီ, မ့ၢ်န့ၢ်နီၢ်ခွဲးဘၣ်ဃီတနၤ. OK, သ့ထံအီၣ်မ့ၤဝံၤဒီး ပကဖီထီၣ်မ့ၤနီၤ ဒီပုၢ်ဝဲၢ်နီၤ, ဟဲကိးမ့ၢ်မံဝံၤဒီး ပအီၣ်ကိးမ့ၤကိးဂၤဒဲးနီၤ, လၢပှၤကညီကွၢ်ဒီးတၢ်ချၢနာ်က့ဒီး ပအီၣ်ကိးမ့ၤကိးဂၤဒဲးလီၤ. တၢ်နမူနသါဘၣ်သးဝဲတဲဝဲနီၤ, ဒီပုၢ်ဝဲၢ် စီၤဒုးမၤလီၤဒီးဂ့ၤဒီးဂ့ၤန့ၣ်, လၢစံးလဲၤလီၤဝဲ, မ့ၢ်စဲးစဲးလီၤဝဲ. ဝဲတၢ်နါဝဲ, တၢ်ဒိးတၢ်လၣ်ဝဲ သံသံဆးဆးဝဲ ကသီတပၣ်ဝဲ, လီၤတံၢ်ဝဲ, ဒဲးအီၣ်ဝံၤဒီး ထမဆါလီၤ ဒဲးအီၣ်ဝံၤဟဲက့ၤမၤအီၤလီၤ, ဆီဒီးဆီထမဆါလီၤဝဲ, မ့ၢ်, ဒီးတၢ်လီၢ်ဒီးထမဆါဘုခ့ထီၣ်လံ ဒီပုၢ်ဝဲၢ်ကွၢ်ဘုခ့ ဖျါကၠိလၢန့ၣ် လါရီလၢ ထမဆါခါန့ၣ် ဘုခ့တခါန့ၣ် အတဝဲဒံးဘၣ်နီၤ, ဝဲဒံးဘၣ်, အပီထီၣ်လဲၣ်, အဝဲ, ပှၤသူၣ်လၢတၢ်လူၢ်ကပၤခါန့ၣ် အဝဲလံနီၤ, အဝံၤတဘျီလံမး ပအံၤပသူၣ်လီၤလၢသီတဘျီလံ, မ့ၢ်, ကွၢ်တၢ်လူၢ်ကပၤဒိၣ်န့ၣ်, ကွၢ်အဘိအိၣ်ကဲးကဲးဒ်န့ၣ်, ပမၤဝံၤတဘျီလံ ခိးကွၢ်ဒီးဘှဲဘှဲလီၤ ဒီပုၢ်ဝဲၢ်နံၤညါဒီး, ပကိးဟဲဟးအိၣ်ပှၤဒီး ကွၢ်, သူၣ်ခုသးခုယ့လီၤ, ဟဲကိးပအီၣ်မ့ၤဘၣ်တကိးပြဲးလီၤဆဲညါ, န့ၣ် ကၠီလ့ဟးက့ၤထီၣ်လံယဲ, ပှၤ, ဘၣ်တဘှံး, ဘၣ်တဘှံးနီၤ, ဘၣ်တဘှံးတၢ်ဟီဒီပုၢ်ဝဲၢ် ဆီတခံဘ့ၣ်ပှၤဝဲဘ့ၣ်တၢ်ပရံဆၢနၤဘၣ်, ပှၤ, ပှဲၤထီၣ်ထး တၢ်ပျိန့ၣ်ယၤ, ကဲ, ပှဲၤဝဲ, ကၠီလ့ဖိ, ယဲၢ်လီၤ, အဝဲဆီညၣ်လံနီၤ, လံလံလံ, လၢယသၢလီၤပာ်တၢ်ဝံၤလၢလံနီၤ, တၢ်ခါဒီးခဲကိးဒီး, အဝဲကၠီလ့ဖိယဲၢ်တၢ်ခါဒီး ယကလဲၤ, ယါဆိဆီချါဆံနီၤ, ဘၣ်ယါဆိလီၤ, လီၤတံၢ်ကျါလီၤနီၤ, ဆီတိၢ်ကျိ, ဆီတိၢ်ကျိ, လၢလၢ, အိၣ် ဆီချါဆံလၢယပၢဟီမး, လီၤတံၢ်ကျါ ပှၤဝဲဆီဖါနီၤဝဲ, ပှၤဖဲကိးညီလံဒီး, တၢ်ယၤ, ပှၤအိၣ်ဒီးတဘ့ၣ်လဲၣ်, ထံခါအံၤ အဝဲ, လၢပှဲၤလံဧါ, သ့ခွဲးတၢ်လီၤမ့ၢ်ဧါ, ကလ့ဒၣ်မ့ၢ်က ချၢဆံလၢအဘ့ၣ်အီၤ လၢအဘ့ၣ်အီၤ နယၤဘၣ် လၢအဘ့ၣ်နီၤဘီၣ်နီၤ, ကွၢ်အဘ့ၣ်ဝဲဒီးဘီၣ်ကဲး ချၢဆံအီၤဝဲ, မၤလၢဘီၣ်ဘ့ၣ်ဘၣ်, ဘီၣ်ပှၤနၢ်ဘှါလီၤ ယဲၢ်အကံၣ်ဒုးဝံၤပာ်လံမး, ခီနီၤ ခီနီၤ မ့ၢ်ယၤ, နတၢ်နယဲၢ်ဃုာ်ဒီး ယလၢကၠီလီၤယၤ, ယဲၢ်ဝဲလဲၣ်, ကကဲဝဲ comment ထဲမးမ့ၢ်, ယကဆိလီၤဃုာ်လၢနီၤ. ယၤဘၣ်လၢၤဘၣ် လဲၤဝဲလဲၤဝဲ, ယၤဘၣ်လၢၤဝဲလဲၤ, ဘၣ် ဘၣ်နီတမံၤဘၣ်နီၤ, မ့ၢ်တၢ်ထူတၢ်ဂ့ၢ်နီတမံၤဘၣ်, ဘၣ်နီတမံၤဘၣ်. ပှၤမ့မ့ၢ်တၢ်ထူတၢ်ဂ့ၢ်မးဘူးရ့ၣ် ဒီပုၢ်ဝဲၢ် ဖီၣ်ထီၣ်တၢ်တဘူၣ်ဘၣ်ယဲ, ဘၣ်လၢကကမၣ်နီၤ, ဟဲကီးဘၣ်လၢပတၢ်ဝဲဘ့ၣ်, ဖိခီၣ်တကူဒီးအပူၤ, မၤတဂ့ၤ, စီၤခါဒီးခါ စီၤခါဒီးခါ, ဆီချီထံၣ်, ဝဲခွဲးဖီဝဲ, လီၤတံၢ်မးတၢ်တခါအံၤဒုး, ကၠီဒီးဝံၣ် နချီဒီးဝံၣ်, ဝဲ, ထံဆးတၢ်တခါဒုး, ကဲလဲၤတံၢ်ဃၢၤ, ဘၣ်ဖှဲး, ဘၣ်ချီဒီးသီခါဒီးမူန့ၣ် ဒိလၢန့ၣ်တၢ်လၢ, လဲၤဒီပုၢ်ဝဲၢ် စီၤဒုး မၤထီၣ်ဝဲလံနီၤ, ဆီချီဆံၣ်, လီၤတံၢ်ဒီပုၢ်ဝဲၢ်, ကၠီစဲမ့ၤဒုး ဘူးကမံလံကဲ, ဘူးကီၢ်ဘၣ်လံ, အိၣ်ဒၣ်ဝဲဘၢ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 ဖဲ မၤမ့ၢ်အါဟီယမူ, န့ၣ် ပှၤအံၤ ထီၣ်ဝဲ, ဃူတဘ့ၣ်ဒီး ဘၣ်ဒီးယံာ်ဒၣ်ဝံၤ ဘၣ်ဒီး အီၣ်တၢ်ညၣ်ပိာ်လၢတခံ, ကအိၣ်ဒၣ်ပူၤခံဆူဝဲဒၣ်, တၢ်အီၣ်ဘၣ်ညၣ်တၢ်လီၤဃဲၤတဲဝဲ, အီၣ်ဘၣ်ညၣ်ဝဲလီၤဃဲၤဒံး. မူလၢဖျၢၣ်နီၤ ခံူခံဃိးနီၤ, အဒုဒုဧၢ, မၤလၢမူခံူခံဃိးနီၤ, သၢဃိးသၢဃိး, သၢဃိးပှၤဒဲစုသၢထံၣ် တၢ်ဝံၤဆီတၢ်ကဘၣ်ယဲၢ်ဆီတၢ်, ညၣ်လဲၤလဲၤမတၤအီၣ်, ညၣ်သ့, ပှၤဒီပုၢ်ဝဲၢ်, ပစီၤဒုးမၤလီၤဝဲတၢ်နမူနသးလံနၤ, မၤလီၤလံ မၤလီၤလံ. တၢ်အိၣ်က့ၤမနုၤလဲၣ်ညါဘၣ်, စယီ, စယီ စယီ, ကဲတၢ်အဲၣ်ဘၣ် ဘၣ်မၤမ့ၢ်အါနီၤ, န့ၣ် ကၠီလဲတဲကဲတၢ်အဲၣ်ဘၣ်, ဘၣ်မၤဘၢပျိၢ်န့ၣ်, မၤလၢ, မၤလၢကဲတၢ်အဲၣ်တၢ်ကွံန့ၣ်ကီး, လၢန့ၣ်, မၤကၠိတဃိန့ၣ်, လၢန့ၣ် အယၤ ပှၤဒီပုၢ်ဝဲၢ် စီၤဒုးတၢ်ဆဲးဖီလံယနၤကွၢ်လဲၣ်, ဝါ, ဆဲးဖီဒုး, လီၤတံၢ်, တယီလီၤလံ တယီတယီ, ပှၤဒီပုၢ်ဝဲၢ်, စီၤခါဒီး စီၤခါဒီး, ဟဲကီးဃါစီၤခါဒီးဒီးဆီပှၤလီၤတံၢ် ခါဒီးနီၤ စီၤခါဒီးဃါ ဒီးဆီညၣ် မ့ၢ် ဒီးဘၣ်ဘိခိၣ်က့ၤအံၤလံနၤ, ဘၣ်ဘိခိၣ်လဲၣ်, ပှၤယကိးဘၣ်ဘိခိၣ်လဲၣ်လၢနၤတၢ်လီၢ်, ဒိၣ်ခိၣ်သၣ်, ကိးလၢမုၢ်ကိးထံၣ်လံ, ကၠီလ့မၤဝဲပြဲလီၤနီၤ, ဝံၣ်ဘၣ်ဟူးဘၢဘၢဘၣ်ဟူးခဲခဲလီၤ, မ့ၢ်, ပှၤနဟူးကျဲကလီၤချ့ကီကီပာ်မတၤ အံၤတၢ်ဆိကမိၣ်ဒုးဖိမတၤဖိဘၣ်, အဲၣ်ဘၣ်ဂီၢ်ယဘၣ်, မ့ၢ်, လၢဖံးလၢညၣ်ကျါလၢ အဂုၤကဲကျါဝဲနလဲၤကိးဆူၣ်ကိးဒဲး, မ့ၢ် ထံကီၢ်ယါကီၢ်ထံၣ်ဘၣ်သးပှၢ် နမုၢ်ယၤမုၢ် နပျိယၤပျိ နတဲယၤတဲ ဘၣ်နခွဲးယၤတခွဲးပှၢ်, တၢ်အီၣ်တကဲလီၤ ဘိၣ်ခိးဘိၣ်ပှၢ်လီၤ, ကလံၤဟဲပယၤကစုကစုနီၤ, ဘိဟဲယပှၢ်တဲလၢ ဘိလီၤခွဲးဒီးနၤကၠီဒဲး, ဘိလီၤခွဲးဒီးလံဧါ, ဝဲ ဒီးမၤမူဒါဒံး, ဘိလီၤလံ, ယါကၠီသူ သ့ၣ်ပလီဝဲန့ၣ်, မ့ၢ်လီၤတံၢ်, ထံဆးလီၤဝဲ, ဒီပုၢ်ဝဲၢ် နကစးနၤဝဲတစဲးနီၤ, အဝဲ ဒ်သိးလၢ နထံၣ်ဘၣ်လၢတၢ်ချၢဒီး အဝဲလၢတၢ်ဂီၤမူပူၤဒီးတၢ်ချၢယဲ နတူၢ်ဘၣ်ယဲလဲၣ်, ပှၤလၢတၢ်ဂီၤမူပူၤဒီး ကွၢ်ဒီး ကွၢ်ဒီးကွၢ်မုာ် နာ်က့ဒီး အဲၣ်ဒိးဟဲက့ၤထံၣ်လၢ ကဲမး, ဟဲက့ၤထံၣ်ဘၣ်လီၤဒီး ဝဲမုာ်, တၢ်လီၢ်တၢ်ကျဲသ့ၣ် နဟဲက့ၤနထံၣ်ဘၣ်ဝဲကဒီး ဝဲမုာ်, မုာ်န့ၢ်တၢ်ဂီၤမူပူၤစဲးမး, နက့ၤထံၣ်ဘၣ်ဒီး ပဒိ camera ခဲလၢာ်လီၤနီၤ, ဟူထီၣ်ဟူလီၤ, မ့ၢ်ဒိၣ်န့ၢ်တၢ်ဂီၤမူပူၤဒံး, လီၤတံၢ်, ကွံာ်, မ့ၢ်ဖံဝဲနံၤလီၤ လၢအဝဲနံၤလီၤန့ၣ် ပှၤဝဲမ့ၢ်သီၣ်ဒီးထါဘၣ်ဒီးဝဲဖံ အဝဲဖါတံၢ်ဂၤဃ့က့ၤခွဲးလီၤန့ၣ် ပှၤယနံၤတကဲလၢၤဘၣ်, ယလီၢ်ဝဲလၢယီၤ, ကိၣ်နူၣ်န့ၣ်, ဖါတံၢ်ကိၣ်နူၣ်တဲဒၣ်န့ၣ်, တၢ်ဒဲးဟ့ၣ်အသ့ၣ်ဒၣ်သ့, အဝဲန့ၣ် ပြီမးပြီ ပြီမးပြီ တံၢ်ကိၣ်နူၣ်ဧါ နကဲလၢၤ မ့ၢ်ခွဲးဝဲမၤမ့ၢ်ချ့အီၤဒီး တၢ်လဲၤဒ့ၣ်ညီလၢ အဝဲလဲၤဒ့ၣ်ဒၣ်ဝံၤတဂၤလဲၤဒီးပကပၤဒီး ပဒ့ၣ်အီၤဒီးထံၣ်ဒီး ပှၤလၢကွၢ်န့ၣ် ကွံာ်တ့ၢ်လီၤဝဲ, သံ, မ့ၢ်, မ့ၢ်ဖၠါဖိဒီး တၢ်ဆူထံစီၣ်လံ ဖရူဖရူဖရူဝဲန့ၣ်, ဃါသံဝဲန့ၣ် ကိၢ်ကိၢ်လၢလၢ ဆီအိၣ်ဒီး ဆီဖါဝဲန့ၣ် 2 ကံလိဘျဲၣ်ဝဲပှၢ်က့ၤ, ပှၢ်က့ၤဒီး မၤသးမ့ၢ်ကပၢၢ်နီၤဝံၤက့ၤ, တၢ်ဘိဝဲ, တၢ်ဒိၣ်န့ၣ် ပကိးဝဲပဆၢထီၣ်ဝဲဒၣ်, မံလံ မံလံ, အဝဲဆီချီဆံၣ်နီၤ ဒီပုၢ်ဝဲၢ်နီၤ တၢ်လၢ ဘၣ်ဘျၢၣ်တၢ်ကွံာ်လၢတၢ်ကျါန့ၣ်, နီၢ်ပှၤသ့, ဘျၢၣ်တၢ်ကွံာ်ဒ်ယဲၢ်လီၤ, ယဲၢ်လီၤ, ဒီပုၢ်ဝဲၢ် ပှၤနၢမူကၠိထီၣ်ဒီးဝဲ, ကသွံထီၣ်ဒီးဝဲ camera ချၢဃံ, ဒီးလၢဖိကိးဒီးလံ တၢ်ဆံၣ်ဒိၣ်တၢ်ယါဘၣ်, ဆံၣ်န့ၣ်ဘၣ် လီၤတံၢ်ယၤဝဲ, ကွၢ်ဆီဒူၣ်စိကနၣ်ယမး, ဆီတံၢ်ယၤ, ဆီသိဝဲ, ကၠီလ့တၢ်မိၢ်နီၤဝဲလီၤ. ပှၤဝဲတၢ် ကထီလိာ်ဒီပုၢ်ဝဲၢ် တွံၢ် ဖီလီၤနီၢ်ကဲးဒံးဝဲလီၤ, တၢ်လီၤတံၢ်ဝဲလၢတၢ်တလိၣ်ဒီးအံၤ, ကရံၣ်သးပူၤလိာ်အံၤ လၢလိၣ်အံၤဝဲ ဖးတံၢ်တြၢ်, ကံဒုကံဒု, ဖိတီက့ၤ, ခဲကီးဒီးပာ်လီၤခုၣ်တၢ်လၢပဖီလာ်ညၣ်နီၤ, ဖီလာ်ညၣ်ဝံၤဒီး, ဖၢလီၤအဝဲတၢ်နဲၣ်မိၢ်တၢ်နဲၣ်သးလီၤ, ဖၢလီၤအံသၣ်မိၢ်ဆိ ဆိလိၣ်နီၤ, ကိးဝဲဆိလိၣ်, မိၢ်ဆိနၤန့ၣ်ကီး, ဆိမိၣ်, အံသၣ်မိၢ်ဆိန့ၣ်ကီး, ဘၣ်ဂီၢ်လၢအိၣ်တၢ်ဘၣ်ပြူလီၤလီၤနီၤ, ပကအီၣ်ဃိးဝဲထံအနိမ့ၢ်ဘၣ်ဂီၢ်လၢ, ပာ်လီၤခုၣ်တၢ်လၢအံၤဖီလီၤလီၤ. မ့ၢ်ပြူဒုပြူဃီ ဟဲကီးအိၣ်ဒံးတလိၣ်ဒံးနီၤ, ဝါ နမူကွံာ်ပုၢ်ဖိဖိ, ဝါ ဒီပုၢ်ဝဲၢ်, ဝဲဘီခဲငဲ, ဒီပုၢ်ဒီဝဲၢ်ဧၢ, ခဲကီးဒီး, မ့ၢ်ချၢမ့ၢ်ဒၣ်, မ့ၢ်အိၣ် camera ချၢခံဒူၣ်ဒီး အီၣ်ကိးတပှၤက့လီၤ, ဆ့ၣ်နီၤတပှဲၤလီၤတပူၤတပူၤ. လၢပှဲၤထူ လၢပှဲၤထူ သ့ၣ်မၤဟဲနီတဟဲ, လဲၤလိၣ်ဃီဒီးအဝဲ, တကး တကး, စီၤခါဒီးကါဒီးတကးနီၤ, ဟဲကီးပက, ချီထီၣ်ဂ့ၤဝီဒီး ပယဲးလီၤပူၤဃီဃဲဃဲ, ထံဆါဝဲနီၤ, ထံဆါဝဲ, စူၤယီၣ်မး, တ့ကျါဝဲ. ဘၣ်ဖၢလီၤတယးနီၤ, ဖၢလီၤဖၢလီၤဝဲဃိးပၠး, မ့ၢ်ဘၣ်ဂီၢ်ဝဲဒီး, လၢအဝဲဘၣ်ဒီး ခဲကီးအိၣ်ဒီး, အသံးလီၤဒံး, တဒၢမၤလီၤဝံၤလံနီၤ, မၤလီၤဝံၤလံ, ဘၣ်မၤလီၤဝံၤလံ. အံသၣ်မိၢ်ဆိလီၤလံဒီပုၢ်ဝဲၢ်, ဆီကမူၣ် ဆီကမူၣ်, မ့ၢ်, မိၢ်ဂံၢ်စၢ်ဒီး, မ့ၢ်ကိးပလဲၤထီၣ်ဝံၤလံက့, မိၢ်ဂံၢ်စၢ်လဲၤထီၣ်ဝံၤလံ. ခွါလံ. တၢ်အံၤတၢ်လၢ်လၢ်လီၤဒံးဘၣ်နီၤ, တၢ်လၢ်လၢ်မ့ၢ်လီၤန့ၣ် ဖျါဂ့ၤထီၣ်လီၤဝဲ, ဒုးလၢ်လီၤ, တၢ်နမူန့ၣ်, တၢ်နမူ, တၢ်နမူ, တၢ်နမူလၢ်, နနတယၤနီၤ, လၢ တုၤချါညါ, ထံဆါလံ, အိၣ်ကလဲၣ်, လၢဝဲဘၣ်ယၤ, ပလဲၤမၤတၢ်ဘီကီးန့ၣ် တၢ်အကၢ်န့ၣ်ယၤလဲၣ်, အမ့ၢ်အဝဲအီၣ်အီၣ်ဒီးန့ၣ်ကၢ်အီၤ, အဝဲမၤဒဲးမး, အီၣ်နၤဒၣ်တၢ်တဲအီၤ တၢ်မုၢ်ပှၢ် တၢ်ဒုးဒဲးအိၣ်မ့ၢ်အကၢ်လီၤသးဆၢညါန့ၣ်, ပူၤလ့တဲအီၤ, မၤဒဲးဖံးက့ၤမး, မၤလၢ်နီၤ, ဝံၤလီၤန့ၣ်ကၢ်အီၤလၢမၤဒဲးနီၤ. မၤဒဲးဒုးန့ၣ် အီၣ်ဘူၣ်ဝဲလဲၣ်နီၤ, ယလဲၣ်နီၤ, အိၣ်ကဲလီၤနီၤ, အီၣ်တၢ်ကလီၤဘၣ်တၢ်, မၤဘၣ်ယဲ, မၤဘၣ်နီၤ, ယၤကၠီလံလၢအဝဲသၢဂၤလီၤမး, ယၤဟီ ယၤဟီ, အီန့ၣ်ကဲဆါတၢ်လီၤ, တဖိတခါအံၤပှၤ မ့ၢ်လီၤနီၤ ယလဲၣ်နီၤ, န့ၣ်ကုၢ်လီၤ, တဲဘၣ်တၢ်, မ့ၢ်ယၤမး, ဘၣ်ဒီးယၤမး, ယၤမး, ဝါ, တၢ်ဒၣ်နၤလၢတၢ် ဒီပုၢ်ဝဲၢ် ကလံၤဟဲပၠး, ဘှၢဘှၢ, မုၢ်တံၢ် လၢတၢ်ပာ်တၢ်ကပီၤဒိၣ်ကဲနၤ ဒီပုၢ်ဝဲၢ်, လီၤတံၢ်ဝဲဆူ စီၤခါဒီးလီၤဒီးလံ ကလံၤကဲဒုးလၢစၢၤတဖျၢၣ်ဒုးဘၣ်ဒီး ဖးယံၤနီၤ, ဖးယံၤဝဲ, လၢစၢၤတဖျၢၣ်ဒုး, မံနီၤကသါယၤခီခီဝဲ, ဒဲလီၤ. ကဲ ပှၤဖိဝဲဒီး ဆီချီဆံၣ်တကပၤဒီး လီၤတံၢ်ကျါနီၤ မံလံဝဲ, ဆီချီဆံၣ် ဆီချီဆံၣ်မံလံ, မ့ၢ်ဒီးမံလံနီၤ, ဝဲဒီးအိၣ်တီၢ်က့ၤလၢ ကၠီလ့ဆီဃါလိၣ်လီၤနီၤ. ကၠီလ့မၤထီၣ်ဆီဃါ ဆီဃါ, ပှၢ်လၢကၠီစ့ဟဲကၣ်လီၤတၢ်လီၢ်, ဆီကၣ်နီၤ ဒီပုၢ်ဝဲၢ်တၢ်လီၢ်, ဆီကၣ် ဆီကၣ်, လဲၤပံး လဲၤပံး ကၠီလ့လဲၤပံး, အိၣ်နမူကွံာ်ဝဲ, ထံဆါလီၤတံၢ်ကျါဝဲ, ယၤ, ယၤ မတၤအီၣ်လဲၤပံးလဲၤယၤ, လဲၤလဲၤ, ကၠီလ့ဖိ ကၠီလ့ဖိ ကၠီလ့ကဝဲးထီၣ်ဆီဃါလီၤနီၤ. ယၤဘျီ ယၤ တၢ်ဘျီ ပှၢ်လဲၤဖိဖိဖိ နဝဲပ့ၤ နဝဲပ့ၤ ဒိၣ်ဖျါဃုာ် နသုကလဲၤအိၣ်ပ့ၤယၤ ပှၢ်ကၠီလ့ဃါလီၤတၢ်နီၤ, ကၠီလ့ဝဲးထီၣ်အဝဲဆီညၣ်လံနီၤ, ပှၤကၠိလၢဆီညၣ်လီၤဒၣ်. နမူကွံာ် ကဲ မံလံနီၤ, မံလံ မံလံ, ဆီညၣ်ယဲၢ်နီၤ, လၢတီၢ်ခါဒီး တီၢ်ခါလၢ်နီၤ, တီၢ်ခါယဲၢ်, ခိၣ်သၣ်နီၤ, တၢ်မူတၢ်လၢဆှီ, တၢ်လၢပဘ့ၣ်ယမးနီၤ, ကၠီကၠီတၢ်မူလံ, မၤကၢ်ကီးလီၤမး, အါဒီးပ့ၢ်ဘၣ်ဟီဒီပုၢ်ဒီဝဲၢ်ဒီး အီၣ်တၢ်ဟဲန့ၢ်ဘၣ်မး, တၢ်လၢဟီဒီးအဝဲ အိၣ်ဝဲဒၣ် လၢကၠီပျီမီၢ်လံမး, အဝဲသီခါဒီးဖဲန့ၣ်, ဒိၣ်ခိၣ်သၣ် ဒိၣ်ခိၣ်သၣ်အီၤဖဲန့ၣ်, တၢ်နၢမူလၢ်အီၤဖဲန့ၣ်နီၤ, လၢ်ဖဲန့ၣ် သၣ်ဖဲန့ၣ် ကၠီလ့ကဃါဝဲဒၣ်လီၤ, တၢ်ခဲကၠီလ့ဃါဝဲတမၤဖဲယၤဒၢးဘၣ်နီၤ, မၤလၢစုလီၤ, ခဲမ့ၢ်ကိၢ်ဟ့ၣ်တုၤလၢအစုဘၣ်တဲဝဲ ခီန့ၣ် ဒ်သိးလၢပယီၤတအါထီၣ်နီၤ, ဒ်သိးမၤနီၣ်တၢ်ဒီးနီၣ်တၢ်ဘၣ်မၤယဲမးနီၤ, မ့ၢ်ဝဲ, မၤက့ၤခီဒီး ပမ့ၢ်ဘ့ၣ်လၢ ကိၣ်ဒီးမတၤဝဲဒ်သိးလၢ လီၤတံၢ်ဒိၣ်ဒံးနီၤ, ဝဲလၢဖံးတၢ်ညၣ်ကါဝဲန့ၣ် ပထူၣ်တဲဝဲ, မ့ၢ်မ့ၢ်မ့ၢ်, ဝံဒိၣ်ကဲ, မ့ၢ်, မၤလၢခံဘၣ်နီၤ, လီၤတံၢ်လီၤတံၢ်, ဘၢဘၢဃဲလီၤ ခိၣ်ဝဲနီၤ တၢ်ကလီၤခဲအံၤမ့ၢ်ယါမ့ၢ်, ကလီၤခဲအံၤနီၤ, ကလီၤခဲအံၤလဲၣ်, ကိၢ်ယဲနီၤ, ကိၢ်မ့ၢ်အံၤ က့ၤရၢဘၣ်နီတမံၤဝဲလၢ, ကိၢ်ယဲ, ကိၢ်ယဲ, ထီၣ်ဖဲယၤဒၢးတဂ့ၤ, ဘၣ်နီတမံၤ ကိၢ်ယဲန့ၣ်, ကလံၤသးလံဝဲဝဲ, ကၠီဖိဒီးကၠီလီၤလီၤဝဲ, ပှၤဒဲထံၣ်ဘၣ်ဆီဃါနီၢ်ကီၢ်လံနီၤ, ကွၢ်ထံထံလဲၣ်ဝဲ, ကွၢ်ထံထံအီၣ်ဘၣ်ပၠးမီမီနီၤ, ကွၢ်ထံထံလီၤဝဲဒီး မၤသးယဲလဲၣ် စၢပၠး စၢပၠး စၢပၠးနီၤဝဲ ပှၤစၢပၠး အံသၣ်ဆိကမိၣ်ဘၣ်ကွၢ်, အံသၣ်ဖိ, အံသၣ်ကၢ်န့ၣ်, လီၤတံၢ်လီၤတံၢ်, ယဲတၢ်လီၢ်န့ၣ် ယမၤအံသၣ်ကၢ်ကၢ်ယဲလီၤ, အဝဲခဲကိးမး, သုအီၣ်မ့ၢ်တဘၣ်ဂီၢ်ဘၣ် ဖီဆၢထီၣ်က့ၤလၢခံမး, လီၤတံၢ်လံနီၤ, ခါခါဆၢဆၢဝဲ လီၤတံၢ်, ဆီဃါ ဆီဃါနီၤ, ဆီဃါတဝီဒီးလီၤတံၢ် ကဲဘၣ်တဝီဒီး ကဘၣ်လီၤတံၢ် ကဘၣ်လီၤတံၢ်, တရီသၢသုဒံလံနၤဧၢ, ကွၢ်ဒ်နီၤ မၢ်အိၣ်ယၤနီၤဒၣ်န့ၣ်, ကုပူၤအိၣ်နီၤ, ခီထံဒီး လီၤဝဲလီၤဝါဝါလီၤဒီးနၤန့ၣ်, လီၤပြးပြးပြးအီၤဒီး, ဖဲလီၤကုပူၤ, ဖဲလဲၣ်, အိ သၢသုဒံ သၢသုဒံ ပူဖိဝဲဖိ, ဘၣ်လၢသၢသုဒံခံ, အိ လဲၣ်လဲၣ်, အပှၤလီၤတံၢ်နၤဝဲ, ဘၣ်ဖီၣ်ယီယီ, ထံဆးနီၤ တၢ်န့ၣ်ဘျုးပူၤယဲၢ်နီၤ ဘၣ်ဒီးခံပူၤန့ၣ်ယၤတၢ်လီၤ, ကဘၣ်နီၤ, လဲၤကွၢ်ထံ လဲၤကွၢ်ထံ လဲၤကွၢ်ထံ, ပှၤမုၢ်တရီဝဲလံ, အိၣ်ဝဲသၢ, အိၣ်န့ၣ်မိၢ်ပှၢ်ဒီးနၤ, ဒံၣ်အိၣ်ဝဲ ဒံၣ်အိၣ် ဒံၣ်အိၣ်, ထံဆး ထံဆး ထံဆးန့ၣ် ဆိလီၤခိၣ်မ့ၢ်ပူၤဘၣ်, ဆိလီၤခိၣ်မ့ၢ်ပူၤကဲဒီး, ဆိလီၤနၤဒီး, ဆိလီၤနၤဒီး ကၠိၣ်ထါယၤမတၤ, ဝဲထံဆးနီၤ မ့ၢ်တရီအီၣ်တၢ်သုဒံကဲအံၤ, ထံနုာ်ထါန့ၣ်, ပှၤပူၤ 65 ဘးညါနီၤ လီၤတံၢ်ကျါလီၤ, မ့ၢ်ပှၤမ့ၢ်ကဲဘၣ်ဒီး ပဆါအံၤပှၤကဲဘၣ်လီၤတံၢ်, ကဲ ဒီပုၢ်ဝဲၢ်, လဲၤနီၤ, လဲၤလဲၤလဲၤ, တၢ်ဃိးထံ တၢ်ဃိးထံ ဆီချီ ဆီချီ ဆီချီဆၢဝဲ, ဆီချီဆံၣ်ဝဲ, ဒီးလဲၤဖိကိးဝဲနဘၣ်သ့ၣ်ညါဘၣ်ဝံၣ်လီၤ, ကဲ ဒီပုၢ်ဝဲၢ်န့ၣ် နလဲၤအိၣ်လၢန့ၣ်ပာ်ဟီ, ပကဘျၢလီၤ တၢ်ဆူးတၢ်ဆါန့ၣ် န့ၣ်တဘ့ၣ်လံ ဒီပုၢ်ဝဲၢ်ကဲကူနီၤ အဝဲ တၢ်ဆူးထံတဘ့ၣ် တၢ်ဃါတဘ့ၣ် ဝါ အိၣ်ဒံးတဘ့ၣ်ဒံး တံၢ်နီၤ, နထီၣ် နဒ့ခံကၠိမးလီၤ ပှဲၤပှဲၤပှဲၤ ဒီပုၢ်ဝဲၢ်ဧၢ တဲလဲၤတဂ့ၤ ဘၣ်ရီဒီး ဘၣ်ဟးဒီးဟုလီၤ, အိၣ်ဒီးမဲာ်ဖိလဲၣ်ဖိ, မ့ၢ် ဒီးပကစးထီၣ်အီၣ်လီၤနီၤ ပှဲၤပှဲၤပှဲၤ, စးထီၣ်ခီၣ်ထံးတၢ်အဲၣ်ခံဂၤ ပာ်ထီၣ်မ့ၢ်ခိၣ်တထံၣ်နီၤ, ပလဲၤပာ်အီၣ်မ့ၢ်ခိၣ်လံ ဒီပုၢ်ဝဲၢ် ဘၣ်ကျါဆံဒံဖိဆီဒီဖိယၤဝဲလီၤ လၢကွံဖိယၤဝဲ, တၢ်မံၤလၢ်လၢ်ဘၣ်ဒီး ကလီၤဘၣ်, ယကမၤညီတပၢၤဂီၤထံးနီၤ, မၤဘျၢလီၤတၢ်အီၣ်တၢ်အီ, မၤပၢၤဂီၤထံးဒ်ယဲ ဘၣ်မၤဟ့လီၤနီၤ, မၤလၢပကဟံးလီၤယဲ, လၢပာ် မၤတဲဃီ, ဝဲလီၤတံၢ်လီၤဆဲးဝဲဒီး, လီၤဆဲးဖျါ, ပၢၤပၢၤလီၤဝဲဒီး, ယၤယၤ, လၢကၠီဝဲ ဝါ, မ့ၢ်ဒိးလဲၣ်, ဒိးလဲၣ်နီၤ, ဝဲဒၣ်ပကသးထီၣ်ခီၣ်ထံးခီၣ်ဘိလီၤနီၤ, ဝါ, မ့ၢ်နၢမူနၢဆၢနၢဃ့ၣ်နၢဃိးထီၣ်န့ၣ်, မ့ၢ်ဝံၣ်အဆၢဟဲဘၣ်နီၤ, ဘၣ်စးမးဝဲ စမ်းဃီ စမ်းဃီ, ကဲ စမ်းပြပါ, ပၢၤလီၤ ပၢၤလီၤဝဲ, ပၢၤလီၤ, ဝဲဒုး, မ့ၢ်အထံၣ်အထံၣ်အီၤက့ၤခီၣ်ဂၢၢ်လီၤ, ပှၤနလဲၤလူကယၤ ကလဲၤကၢ်ကွၢ်ထံ ကံၣ်မးဒီး, ယၤယၤ, လၢ, မၤလၢ, လဲၤလဲၤ, ဘၣ်မၤလၢပကီၢ်ချၢအီၣ်, ဒီပုၢ်ဝဲၢ်, မ့ၢ်စးကီ, ကီမးကီဒဲးလီၤန့ၣ်, ဝဲဒုးဝံၣ်ဝံၣ်ဆၢဆၢ ဝဲဒုးအီၣ်အံသၣ်မ့ၢ်ကၢ်ဂၤဒီး ဖီဆၢထီၣ်နီၤ. ဝံၣ်ဆၢဆၢဝဲ ကဲပဒီပုၢ်ဒီဝဲၢ်နီၤ, ဒုးဝဲဒီပုၢ်ဝဲၢ်ဧၢ, လၢကွၢ်တၢ်, ကွၢ်ဒီးလၢဖးတ့အီၣ်တၢ်န့ၣ်နီၤ ဒီပုၢ်ဝဲၢ်နီၤ, ဝဲန့ၣ်လီၤဘံၣ်လီၤခီဒုး, ဝဲနီၣ်တံနီၣ်တၢၤနီၤ, အီၣ်ဘၣ်တကီဒီပုၢ်ဝဲၢ်, ကိးဒံကိးဂၤဝဲ ပှၤဘုၣ်တၢ် ခံခိၣ်ခံခိၣ်ဝဲ ဒီပုၢ်ဝဲၢ်, မ့ၢ်တနီၤလၢ အဝဲမၤယါသူသိးလၢ အီၣ်ဝဲမၤတၢ်ကၠီလံ, ကၠီလံအီၣ်ဘံၣ်, ကၠီလံဘူၣ်ဘံၣ်, ယါဒ်လဲၣ်, ယါကၠီသူ, ဒုးအီၣ်လီၤဝဲ, ယါလီၤ ယါလီၤ, ဆီဃါ ဆီဃါ, လီၤတံၢ်, ဝဲဆီဃါ ဆီဃါဝဲ, ဆီချီဆံၣ်, ဆီချီဆံၣ်နီၤ. ဝါ လၢဒီပုၢ်ဝဲၢ် မၤတမီၢ်, ဝါ မၤတမီၢ်နီၤ, လီၤတံၢ်ဝဲ, ဝါ ဆိကမိၣ်လဲၤတဘူၣ်ဘၣ်, ပှၤတနီၣ်က့ၤ တနီၣ်က့ၤလၢၤဘၣ်န့ၣ်, ဝံၣ်ဝဲနီၤ, တၢ်ပီအီၣ်မီၢ်ဒီးနီၤ, ဝါ တလၢမၤတမီၢ်ယနၤဒီပုၢ်ဝဲၢ်, ဒီပုၢ်ဝဲၢ် အီၣ်တကီၢ်ဒီပုၢ်ဝဲၢ်, အမ့ၢ်ဝံၣ်ဘၣ်ဆိကဲယၤလဲၣ်န့ၣ်, ဆီဃါဒီးဃါနီၤ ဒီပုၢ်ဝဲၢ်နီၤ, ဆီဃါဒီးဃါဒီးဘၣ်, လၢခံလၢစးလီၤဝဲ, ဘုၣ်ကိးမီၢ်, လီၤတၢ်ဝဲ, လီၤတံၢ် လီၤတံၢ်ဒီပုၢ်ဝဲၢ် လီၤတံၢ်, ဝါဒၣ်နၤ, ပီနီၣ်လီၤစးလီၤ မ့ၢ်တဲ, ပပပပ, လီၤတံၢ်ကျါ, ယါဟီ ဒီပုၢ်ဝဲၢ် ယါဟီ, ယါဘၣ်တကိးနီၤ, ဘၣ်လၢယတၢ် နကဲ, ကနၣ်, လီၤဘဲယၤပှၤပဲယၤ, ဂုၢ်ကျးနီၤဝဲ, ဒီဒူၣ်ဝဲပပူၤ, အိၣ်ဒံး ဒီဒူၣ်, အိၣ်နီၤဒံး, အိၣ်သီၣ်နီၤဒံး, အိၣ်သီၣ်အိၣ်ဒံး, အိၣ်သီၣ်နီၤဒံးနီၤ, ဒီပုၢ်ဝဲၢ်နီၤ, ဒီးမုၢ်ဂၤတဂၤဒီး ခဲကိးအိၣ်ခိးအီၣ်နီၤ, အဝဲတၢ်လိၣ်ဒီး ကမၢဖါဒ့အက့ၤကၠီအီၣ်နီၤ, အဝဲဝံၣ်တဝံၣ်န့ၣ် နအီၣ်ပၠးကၠီလဲကၠီလီၤဝဲန့ၣ် ဘၣ်သ့ၣ်ညါလီၤ, ကနၣ်ကျီဝဲန့ၣ်, လဲၤဟီၣ်န့ၣ်ဝံၤလီၤဝဲ, မ့ၢ်ဝံၤခဲကိး, အဝဲအမ့ၢ်ဟဲဒီးဝီဒီး, အဝဲဘၣ်က့ၤဘိၣ်ဒံးဟဲဘၣ်, ဘၣ်က့ၤဘိၣ် တၢ်နီၤ, တၢ်ဟဲမၤဟဲတုၤဘၣ်နီၤ, တၢ်ဟဲတုၤဘၣ်ယဲ, တၢ်ဝံၣ်မ့ၢ်မ့ၢ်တဘိၣ်ဘၣ်ဆိဒီပုၢ်ဝဲၢ်ဝဲ, လၢအံၤ ပပပပ, စီၤခါဒီးဃါ, အိ, ပပပ, လံဖျၢၣ်အံၤမၤတဖျၢၣ် လံဖျၢၣ်လဲၣ်, ယၤယၤ ဒီပုၢ်ဝဲၢ်, မ့ၢ်ညံ မ့ၢ်ညံ, ခါအဲၣ် ခါအဲၣ်, နမူနမူယၤဆီဃိပှၢ်, လီၤဘဲယၤဖိဖိဝဲဖိ, မ့ၢ်ဒဲးဝံၣ်, ဝံၣ်တပှၢ်န့ၣ်, ဖိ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  လဲၤဟးဘၢကၢၢ်လဲၤဘၣ်, ဘၢကၢၢ် ဘၢကၢၢ်နီၤ, လဲၤတကဲဘၣ်, လဲၤကဲဘၣ်ဝဲ, အိ တၢ်ဘျုးတၢ်ဘျုးဒီပုၢ်ဝဲၢ်, ဖျၢၣ်နကၠီပှၤတၢ်ဘၣ်န့ၣ်မး, ပအဲၣ်ပှၤဒိၣ်ပဟ့ၣ်အီၣ်ပှၤတၢ်ကထီ, အီၣ်ဘၣ်ကိးဂၤလီၤ ဒီပုၢ်ဝဲၢ် ဂၤက့ၤဂၤကီနီၤ, ဝံၣ်မး, ဝံၣ်နီၤဝဲ, တလီၤတၢ်လီၤ, အဝဲဒၣ်မးလၢလီခီပူၤ, ဆီခံတူာ်လၢမး, တၢ်ကါလိာ်တၢ်နၤ, ပှၤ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  နုာ်လၢၤဘၣ်ယၤဒုး, မၤဘ့လၢနီၤ, ယလၢနီၤ, ဘ့လၢနီၤ, မ့ၢ်ပျီလဲၣ်, ဘၣ်ဘၣ်, တဘ့ၣ်ခံဘ့ၣ်လဲၣ်, မ့ၢ်သၣ်သီဝဲန့ၣ်, ပှၤ, တမံၤက့ၤ, အသ့ၣ်ဘၣ်နီၤနီၤ မ့ၢ်သၣ်တဝီ ပှၤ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 , ဃဲတၢ်နၤ, ဒုးကးနီၤ, တလီၤဆံးအဘၣ်ဃဲကဲလီၤ, ပကိးဒၣ်ဆၢဃဲနၤ, တၢ်လၢ မ့ၢ်အီၤဆီချၢဆံးနီၤ ပှၤဂံၢ်ထီၣ်ဘါထီၣ်ကိးဝီ, မ့ၢ်ဒီးဆီချၢဆံးနီၤ, အကဲပညါဝဲဆိက့နီၤ, ဆိက့, ချီဆီချၢဆံးန့ၣ် ပှၤဂံၢ်ထီၣ်ဒၣ်လဲာ်, ဂံၢ်ထီၣ်, တနီၤလၢ တအီၣ်ဘၣ်ကနၣ်, ထံၣ်အီၣ်ယပှၤ မ့ၢ်နီၤ, မ့ၢ်ဟဲက့ၤမ့ၢ်ကမၣ်ဒၣ်ဒီး, ဟဲက့ၤလီၤထီၣ်အုၣ်လီၤဘၣ်နီၤ, အဝဲ, တကိးအနၢ်တဲဒၣ်, အဖါတံၢ်ညါန့ၣ် အီၣ်သဲးသးလိာ်, အဆိက့ ဆိက့ ဆိက့န့ၣ်ပှၤ, အအီၣ်မ့ၤအီထံတဘံၣ်လၢၤဘၣ်, အချီဟဲက့ၤ, အတဲဘၣ်လၢၤဘၣ်, တဲဒၣ်လၢ, အဝဲ, ဆီချီဆံးဘၣ်တဲဝဲ, ချီဝဲဒၣ်ဝံၤ, အတၢ်, အီၣ်ဝဲဒီကပၢၤလီၤမး, ပှၤလီၤတၢ်ဂံၢ်ထီၣ်ဘါထီၣ် အတၢ်အိၣ်ဆူၣ်အိၣ်ချ့ထီၣ်ရၢ်ဒီးတဲဝဲ, လီၤတံၢ်ဝဲန့ၣ်, တဲဘၣ်ဝဲလၢခံ, တဲဘၣ်ဒ်, တဲဘၣ်ဒ်, တဲဘၣ်လၢတၢ်ဘျးကီး, မ့ၢ်သ့ၣ်ညါအီၣ်ဖးယံာ်လံ တၢ်မ့ၢ်ဘျးယၤ, မ့ၢ်သ့ၣ်ညါလၢဘျးယၤနီၤ. ဃိးမ့ၢ်နၤ ဒီပုၢ်ဝဲၢ်ဧၢ, ပၢ်ပူၤပြဲပြဲ, ခံခိၣ် ခံခိၣ်, ဃိးနၤနၤ စးထီၣ်နၤနၤဝဲလီၤ. အိၣ်ဒၣ်ဝံၤ အဝဲလီၤဘံယဲ ပှၢ်ဝဲလီၤတ့လီၤ, အဝဲလီၤဘံယဲ တၢ်လီၤဘံမး, မ့ၢ်လၢအထီၣ်ဝဲဒၣ် အဝဲလီၤဘံယဲ ပှၢ်ဝဲလီၤ, လီၤတံၢ်. မ့ၢ်မၤလၢနကုာ်န့ၣ် အကလၢာ်ဘူၣ်က့ၤနတၢ်, လီၤဘံဒိၣ်တဲာ်. ပှၤသူဝဲ ဒီပုၢ်ဝဲၢ်တမၤတဘၣ်ဘၣ်, တဘၣ်လိၣ်ဘၣ်နီၤ, တၢ်နးလီၤ. အဝဲဆီချီဆံးဝဲမီၢ်တက့ၢ်ဘၣ်, ပှၤယၤသံတၢ်, ဆီချီဆံး, ဒီးဆီကါ, အဝဲ ဆီမိၢ်နီၤဒီးနီၤ အဝံၣ်ဒီးဒံးနီၤ, အဝံၣ်ဒီးလၢခီပညီယၤဒီး နအီၣ်အညၣ်, အထံသ့ၣ်ဆၢဒီးကဲး, ညၣ်ကပုာ်ကဲး, ညၣ်ကပုာ်ကဲး, အံၤဒၣ်ဆီ 2 ကံလိဘျဲၣ်ဒၣ်, မ့ၢ်ဒၣ်, မ့ၢ်ဆီ, ကွၢ်လၢ မၤမ့ၢ် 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 ပယါဘၣ်ဘၣ်, အပှၤ, ဘၣ်မ့ၢ်နီၤ, လီၤမဲာ်တဘၣ်ဘၣ်နီၤ, အနၢ်ဟုဖၢကးဘၣ်, မ့ၢ်မဲာ်ဆှးဒုးဆိ, တၢ်လၢလီၤ, အနၢ်ဟုဖၢတကးဘၣ် မဲာ်ဆှးဒုး, အနၢ်တဂ့ၤ မဲာ်ဆှးတဂ့ၤ, တမ့ၢ်အဟုအဘျါတၢ်ဘၣ်, မ့ၢ်ကၠီလ့ကဲမဲာ်ဆှးဘၣ်, မ့ၢ်ကၠီလ့ဟုအလၢ်တၢ်, ယၤပၢပၢ, မဲာ်ဆှးထီၣ်ကဲ ယတဲလိၤဟုတၢ်ဘၣ် အီၣ်လၢခိၣ်လၢကွဲၤ မုၢ်နကွဲၤယပှၢ် အီၣ်ကကးနီၤ, နီၤ မ့ၢ်ကၠီလ့ဝဲ ဟးလၢပကျါန့ၣ် ပၢ်လူၤတၢ်ဒိၣ်ထီၣ်လၢပကျါန့ၣ် မ့ၢ်ဟုဒၣ် အဝဲန့ၣ်ဟါ, မၤဝဲလဲၤဟံးအီၤ အဝဲလဲၤဟံးအသံးနၤ, ကိးထီၣ်မံၤမုာ်ဝဲလဲၣ်နၤ, အံၤထံနကျီန့ၣ်, မၤဖိသၣ်လဲၤဟံးအသံး ဖိသၣ်ကိးကၠိဝဲရၢ, အဝဲ ကိးယၤန့ၣ်ဒိၣ်နၤ တဲဝဲသီၣ်ဒိၣ်, တၢ်တဲအီၤ ပကနၢ်ဟူ, ဒီးတမ့ၢ်ဟုၣ်အီၤဘျါအီၤ အဝဲမဲာ်ဆှးမးလီၤ တၢ်တဲအီၤ, ကၢ်ဒ်သိးလီၤ, တၢ်ဟူပာ်လီၤ. မ့ၢ်ကၠိလီၤ, အယၤ, တလီၤ, အယၤလံ, အယၤလံ, လီၤ, အယၤလံ, လီၤ, အယၤလံ, ထံဖုဒိၣ် ဖုဒိၣ်မတၤဘၣ် အနီၢ်ဒိၣ်ဘၣ်နီၤ အနီၢ်ဒိၣ်မတၤဘၣ်ဘီၣ်ကၠိ, တဆ့ၣ်နီၤလီၤဘၣ်မုာ်လီၤ, ဆ့ၣ်နီၤတက့ၢ်ဝဲဆ့ၣ်နီၤအယၤယဲဘၣ်, ထံဘၣ်မး, တလဲၤမၤပှၤမ့ၢ်ဘဲန့ၣ်မး, ဆ့ၣ်ကၠိလီၤလဲၣ် ဝဲပထုဝဲ, ဖဲတနၤလဲၣ်, အယၤဝဲ, ဃံတယဲလီၤနၤတဲ, မ့ၢ်ဝဲဒိၣ်လီၤနီၢ်ဆံးဘၣ် ဆီညၣ်ဒီဒူၣ်ဒံးနီၤ, အယၤမၤလၢအယၤဒီပုၢ်ဝဲၢ်, အိၣ်ပျၢၤနီၤ, လၢဝဲ, ဆီဒိၣ်ဝဲ, အယၤသံယဲတဲ, ဟံးဟူး ဟံးဟူးနီၤ, ပၢ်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  မ့မ့ၢ်လူဖိဒီး မၤဟီ မၤဟီ မၤဟီ, တနၤနီၤ, မၤလၢယၤ, ဘၣ်လံ, ဘၣ်လံ, ပပၢဒီးယဘၢလီၤ, မၤညါလိာ်ဝဲ, လၢဒီး, မ့ၢ်ဃိအူယဲ, အနၢမူနီၤ, အနၢမူလီၤ, မ့ၢ်ဃိထံပှၤဆၢခွဲးယဲ ဆၢခွဲးယဲ တနၤကျီနီၤ, တနၤကျီ မၤမ့ၢ်လီၤယၤ, မၤမ့ၢ်လီၤ, မၤမ့ၢ်လီၤဒီပုၢ်ဝဲၢ်, ပှၤကီၢ်ချၢဃုအီၣ်ဘၣ်ဘၣ်, ပှၤသးကါဒီးအံၤ, ယဘၢလီၤ ကကးတခွးလၢဘၢဘၢလီၤ, နီၢ်ကဲယဲတၢ်လိၣ်ဒီးပှၤဖးန့ၢ်မိၢ်န့ၢ်လီၤဒီပုၢ်ဝဲၢ်, ဘၣ်ဒီးမ့ၢ်လၢာ်တဘၣ်ယဲလီၤ ယပာ်လၢပပၢလီၤ, နလီၤ, ဘၢဘၢ, သီခါဒီးဘၣ်က့ၤသူၣ်လၢန့ၣ်, မၤလၢတ့တ့ၢ်န့ၣ်, ဘၣ်လၢတ့တ့ၢ်န့ၣ်, သူၣ်မဲဘၣ်နီၤ, တၢ်ထံၣ်, တၢ်ထံၣ်, တၢ်လီၢ်န့ၣ်, တၢ်လီၢ်မ့ၢ်, တၢ်ထံၣ်မုာ်ဝဲ, သီခါဒီးသ့ၣ်, ယမၤလၢၤဘၣ်, ဘၣ်လၢ, ယကဲလီၤဒီး, အတမူဘၣ်, တဘ့ၣ်ဟံၣ်ဒ်န့ၣ်, ယကဲလီၤလီၤတမူဝဲန့ၣ်, မူလီၤ ပှၤဘၣ်ဂီၤလံ, ဘၣ်ဂီၤလံ, ဝဲ, ချ့ယၤဒ်ဘၣ်, ဘၢဘၢဘၢ, ဝဲဘၢဘၢန့ၣ် ကလဲၣ်နီၤ, ကလဲၣ်နတဲ ပုၢ်ဒ့အဃိဝဲဒ်လဲၣ်နတဲ, ပုၢ်ဒ့ဒၣ်, ကီၢ်လၢ, ကၠီအီၣ်ယမးနီၤ, ဆီဆံၣ်ဧါ, ဝဲလၢအထံၣ်ဘၣ်တီၢ်မီဒီး ပတဲ, သဲဃိ သဲဃိ, ပှၤအံၤပုၢ်ဒ့ယၤန့ၣ်, ယဲၢ်ဃိ ယဲၢ်ဃိ, ယဲၢ်ဃိ ယဲၢ်ဃိ, ယဲၢ်ဃိ, အကၠီဃိ ယဲၢ်ဃိလီၤ ကၠီအီၣ်ဝံၣ်မးနီၤ, အီၣ်ဝံၣ်ဒီး, န့ၢ်ဂံၢ်န့ၢ်ဘါလီၤ, န့ၢ်ဂံၢ်န့ၢ်ဘါလီၤနီၤ, န့ၢ်ဂံၢ်န့ၢ်ဘါ, သူၣ်မုာ်သးမုာ် သူၣ်မုာ်သးခုယဲၢ်, အီၣ်ဝံၣ်ကဲကၠီတၢ်လီၤနီၤ, ကဲကၠီတၢ်လီၤ, ဝဲဒၣ်အီၣ်ဃူဝဲဒၣ်, ဝဲဒၣ်အီၣ်လၢဝဲတၢ်ယဲၢ်တၢ်ကါနီၤ, လၢမ့ၢ်စးလီၤဝဲ, အီၣ်ကါကါလီၤ, ကါလီၤ, ကါလီၤ ပှၤကၠီလဲၤမၤခံဃိခံဃိယဲလီၤ ကၠီလဲၤဒီး, ပုၢ်ဒ့ပၢဟ့ၣ်ယဲၢ်ဃိယဲၢ်ဃိလီၤ, ဝံၣ်ဝံၣ်အမီၢ်န့ၣ်မးနီၤ, ပကတဲ, ခံဂူာ်ခံကိးနီၤ, ယဲၢ်ဃူာ် ယဲၢ်ဃူာ်, မၤလီၤတံၢ်ဒီမ့ၢ်ပှၤဒံးမတၤန့ၣ်, ဝ့ၢ်နီၤ, တဲနကွၢ် အအီၣ်ဝဲဒၣ်နဒုးအနီၣ်ဃဲးဃဲၣ်နီၤ, ကွၢ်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  ကိးတကဲဘၣ်တဲညီဝဲ, လီၤတံၢ်နီၤ ယလၢနီၤဝဲ, အီၣ်ဝံၣ်ဘၣ် အီၣ်ဝံၣ်ဒံး အီၣ်ဒံး လၢတပၢၤပူၤန့ၣ်, တဲလၢရ့လီၤဝဲ, ဝံၣ်ကဘီနီၤ, ဝံၣ်ကမီဒဲးဝဲ တဲလၢရ့, ဝံၣ်ကဆိးက့, တဝံၣ်ဘၣ်တဂၤလၢဆိးက့လီၤတံၢ်, ပှၤမ့ၢ်သံကိးဒံးဘၣ်ရၤ, ပှဲၤကပၢၤလၢ, အယၤသံက့တဲ, ဖဲန့ၣ်ဒီးဘၣ်, ဒီးဘၣ်န့ၣ်, ဒီး, ထံဒုးမၤတၢ် နီၤ, ချီထံ, ဂီၤလၢစံးလဲၣ်လဲၣ်, အီၣ်ဘျဲၣ်ဒံး, အီၣ်ဘျဲၣ်မုၢ်နီၤ, အီၣ်ဘျဲၣ်ဘၣ်, ဝဲနီၤ, ဆီအဝဲအထံဝံၣ်န့ၣ်, ပယၤဒၣ်ထံရး, အိၣ်လၢအသံးဒီး, တဲယၤမ့ၢ်တလၢအနီၤ လဲၤအါလၢထံနီၤ, မ့ၢ်ဒ်ပှၤ, ပှၤတဲလီၤ, ပှၤတဲနီၣ်က့လၢ, ပှၤဖးန့ၢ်ယနၤ, ကးကးဒီး, ဘျဲဘျဲ, ဘျဲဘျဲကဲလီၤ, ဘျဲဘျဲကးကး, အဝဲကဲဘၣ်ဘၣ်ဒီး, နဝဲတန့ၣ်ဒီး, တအိၣ်မံၤလဲၣ် အီၣ်လံဝဲ, ဒီးတၢ်လီ ဆီလၢလီၤမၢ်အီၤဒီး, နဟုၣ်နဒါလံနီၤ, ဝဲကွၢ်ကွၢ်ကၢ်နီၤဒီးတၢ်ချၢခံ, ပှၤလ့ပာ်ထံၣ်, ပှၤလ့ပာ်ထံၣ်လဲၤဘူးလဲၣ် ပှၤတူၢ်လၢ, ဃဲအီၣ်ဒ့အိၣ်လၢချၢခံလီၤနီၤ, အီၣ်မ့ၤလီၤဒီးမၤတံၤလၢ, မၤတံၤ, ထံသးဖှံ, ကးလီၤမုၢ်ခိၣ်, ကးလီၤမုၢ်ခိၣ်, လၢမုၢ်ကီၢ်န့ၣ် ထုးအီၣ်မး ကိးဝဲဒါလီၤမုၢ်ခိၣ်, ဒါလီၤဝံၤ, ဒါဝဲမးကးလီၤ, ပသးပှၢ်တဲအိၣ်ခံဒ်န့ၣ်, ဒါလီၤမုၢ်ခိၣ်, ကးလီၤမုၢ်ခိၣ်, ကးလီၤမုၢ်ခိၣ် ဒ်ကပၢၤမးနီၤ, ကဘၣ်ဒီးခိၣ်ကး, ဒါလီၤမုၢ် ဒါလီၤချီမး ဒါလီၤချီထံၣ်, ဒါလီၤချီဝဲ, ပံာ်အခိၣ်ဒံၣ်, ခဲန့ၣ်ဒီး ကၠီလ့ကးမုၢ်ခိၣ်ဒံးဘၣ်, ကၠီလ့ကးမုၢ်ခိၣ် ကးမုၢ်ခိၣ် ကးမုၢ်ခိၣ်ဒံး, ဒါလီၤဒံးလီၤနီၤ, ဒါကၠီ ဒါယဘၣ် ကွၢ်ကၠီလ့အီၣ်ဘံၣ်တဲသ့ဘၣ်, အမ့ၢ်ကၠီလ့ဘၣ်ပာ်တဲကီၢ်တုၤ ပၣ်ဘၣ်ဒံးဘၣ်, ဒါလီၤဝဲတရံးလီၤပ့ၢ်ပီၤနီၤ, ကၢလီၤပ့ၢ်ပီၤမး ကၢပ့ၢ်အိၣ်ယဲ ကၢမၤယၤ, မၤခိခဲလၢာ်ယၤဒီး, မ့ၢ်ကၠီလ့မ့ၢ်မုၢ်တၢ်ကၠီလ့ဝဲ, ပမ့ၢ်ကွၢ်မၤတဲအီၣ်ဒၣ်ကၠီလ့, တဲအီၣ်ဒၣ်နၤ, တဲဝဲမ့ၢ်ကၠီလ့မၤ ခါန့ၣ်ဒီးတဲအီၣ်ဝံၤလံ, အိၣ်လၢအီၣ်လီၤမၤ ကၠီလ့မၤဒီး လၢတကွ့ၢ် တဲဘၣ်ကၠီလ့ဝဲ, မုၢ်ကတၢၢ်လီၤ, မုၢ်ကတၢၢ်လီၤနီၤ, ပှၤမ့ၢ်တဲအီၣ်တၢ်ဒီးပှၤမၤအါပ့ၢ်ဘၣ်မး, ကီးထံၣ်အမီတဲအီၣ်ဝံၣ်တဆၢပှၢ် မုၢ်ယဘၣ်နၤကၠီလ့နီၤ, ထးခိၣ်ဒီးအီၣ်ဃိတၢ်ယတဘၣ်လၢၤဘၣ်နီၤ, ယဘၣ်လၢၤဘၣ် မ့ၢ်အဘျါမ့ၢ်အဆၢဟဲ တဘၣ်လၢၤ, န့ၣ်ဝံၣ်တတၢၢ်လီၤန့ၣ်, တဲကီးဒီးမ့ၢ်ဝံၤဒီးညၣ်ကးမ့ၢ်ခိၣ်ဘ့ၣ်ဘ့ၣ်ဘ့ၣ်ဒီး, မ့ၢ်နကဲဘၣ်ညၣ်မၤဒီးကိးန့ၣ် အိၣ်လၢကိးဘၣ်ဟါလီၤ မၤသးလဲၣ် ပဖိဟဲအီၣ်ဘၣ်မ့ၤဒီးကၠီလ့, လီၤ တံၢ်နီၤ, လီၤတံၢ်, မၤသးကလၢကၠီလီၤဒုးတဲဘၣ်ဘၣ် တဲဘၣ်ကၠီဖံယဲၢ်ဃူး ယဲၢ်ဃူး, လီၤတံၢ်, လီၤတံၢ်ဂ့ၤမးပှၤဒံး, ဟီဒုးဘၣ်နၤ, ဝဲဒၣ်နုာ်လီၤလၢဖးဒိၣ်ထီၣ်ကီၢ်မူနီၤ, ဖးဒိၣ်ထီၣ်ကီၢ်မူ ပတဲခံဂူာ်ခံကိးနီၤ, ပှၤယဖုဒုးကဲယဲဘၣ်, မၤယဲၢ်ဃူးယဲၢ်ဃူးနီၤ ပှၤဝဲ, ဖးဒိၣ်ဝဲ, ဆးဝဲ, ပဒံကး, တိဝဲ, ပှၤဒီး, အဝံၣ်မးတဲလဲၣ်နီၤ, အဝံၣ်ပှၤ ဒီးဃူးဃူးဒီး ပှၤအါယၤဒံး, ခံဃူးဒီးပှၤနၢ်တ့, ဒီးဃူးနၢ်တ့ လွံၢ်ဃူးဒီး, ယဲၢ်ဃူး ယဲၢ်ဃူးဒီးပှၤဒ်ကျးန့ၣ် ယဲၢ်ဃူးန့ၣ် ဝဲန့ၣ်, တနၤ, သ့ၣ်ညါမိၢ်ဖးဘျီၣ်ဝဲနီၤ, ဘီၣ်ပှၤ, ဒ်ကျး, ပှၤဒီးပှၤဒီးဖုဒ့ဒီး, အီၣ်မ့ၤလီၤမီၢ်န့ၣ် ပှၤတဲန့ၣ်ပှၤ ကဲထီၣ်ဃူးထံ, အဝံၣ်ကနၣ်ဝဲနၤ, ကဃိယၤ, ကဃိ, ကယဲၢ်ယီၤပှၤကနၣ်ဝဲလံဘၣ်, ကနၣ်နီၤ မ့ၢ်နၤဒီပုၢ်ဒီဝဲၢ်တဟဲကလီၤဟးပၠးနီၤ, ဒီပုၢ်ဝဲၢ် ဟဲက့ၤအိၣ်လၢကီၢ်ချၢက့ၤပှၤ, ဟဲက့ၤတနီၣ်က့ၤတနီၣ်လဲၤလၢၤဘၣ်ဝဲ, မ့ၢ်ဘၣ်, ဒီပုၢ်ဒီဝဲၢ်ဟဲက့ၤလီၤဟးပၠး, ဟဲက့ၤလီၤ, ကစၢ်တဲအီၤဒၣ်နတၢ်သီတံၢ်အိၣ်ဂ့ၤဂ့ၤတ့ၢ်လီၤ. ဝဲလဲၤကိးယၤနၤ. ခီလၢ တဘျုးဃီယဲနီၤ, ဟဲလီၤဟးဘၣ်တိသးခီဘျီ ဘၣ်လၢ ခီန့ၣ်ယဲဒီးကၠီလဲဒုး အဲၣ်ဒိးလၢ မုၢ်တကိးဟဲဝံၤလီၤမးနီၤ, ကီဘၣ်ဒီး ဆီချီဆံၣ်မးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်နီၤ, လၢ မုၢ်တကိး အါထီၣ် ခွဲးခွဲးဘၣ်နီၤ, မ့ၢ်န့ၣ်နီၤခွဲးဘၣ်ဒီးမၤတခွဲးနီၤ, လၢညီယုၢ်မ့ၢ်အီနီၤခွဲးဘၣ်ဒီး အီစဲးဖိ အီတံၢ်အီပၢ်, တၢ်သူၣ်မုာ်တၢ်မုာ်တၢ်ဘ့ၣ်ကုၢ်ဖှံလီၤလၢကၠီလဲအဂီၢ်ပူၤ ဟးဒိတၢ်ဂီၤမူထံၣ်ဘၣ်လၢအဂီၢ်လီၤ, ဟဲက့ၤလီၤဒီးဟံၣ်ဒီးပုၢ်ဂၤဘ့ၣ်တဘ့ၣ်ယဲနီၤ, ဒီပုၢ်ဒီဝဲၢ်လၢတအိၣ်ဟဲက့ၤဒီး ဟဲက့ၤဘၣ်တကးဘၣ်နီၤ, မ့ၢ်ဟဲက့ၤဒီး အီတက့ၤ အီဘၣ်တက့ၤဒီး ဘၣ်ဂၤစဲးဂၤစဲး ဘ့ၣ်တဘ့ၣ်, ခီဒုး လၢပှဲၤလံမး, အီဘၣ်လံခဲန့ၣ်နီၤ, ဒီပုၢ်ဝဲၢ်ခံဂၤနီၤ အီဘၣ်လံ, ချီ ချီ ချီချီမးနီၤ, အီဘၣ်လံ, ဆီဃါ, ဆီဃါဒီးအီဘၣ်လံ, ပှၤမ့ၢ်ဆီဃါလီၤ ပှၤ နာ်က့ ဘၣ်တဲလၢပှၤဖးဘၣ်ဆိၣ်ဂ့ၤညါ, အီဘၣ် ဘၣ်တီၤတီၤ ဘၣ်ဆၢဘၣ်တီၤဘၣ် နအီၣ်ဘၣ်ဘၣ်တၢ်လီၤ, နဃု အဝဲ ဘၣ်တလၢာ်ဘၣ်ဧါ, တၢ်ကၠီလဲၤထံၣ်ဒီးလၢ အဝဲပုၢ်ဒီးဃဲဒီးယဲတၢ်န့ၣ်, ဘၣ်ယဲတၢ်န့ၣ် လီၤဘၣ်လီၤမးတၢ်န့ၣ်, အီဝဲလၢ တနံၣ် တနံၣ်န့ၣ် တဝီလီၤ, တဝီန့ၣ်ဟီဒုး အဝဲ တလါန့ၣ် ဟးအီၣ်လဲၤလိယဲလီၤ, ဟးအီၣ်ဘၣ်လၢန့ၣ်ဂၤကိး လၢန့ၣ်ဂၤကိး လၢန့ၣ်ဂၤကိး ဒ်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 , ဝဲမ့ၢ်တၢ်တလါန့ၣ် နတဲဆီဃါနအီၣ်တကဲလၢၤယဲဘၣ်လီၤ. ဘၣ်ဂီၢ်လံ မ့ၢ်ယၤ ဘၣ်ဂီၢ်လံနီၤ, ဘၣ်ဂီၢ်လံ ဘၣ်ဂီၢ်လံ, ယအ့ၣ်ဃီက့ၤတၢ်ဖိသၣ်ဟံးလဲၣ်ယၤ, န့ၢ်ဒၣ်ဒ်ခံတိၢ်မးနီၤ, ဘၣ်တၢ်နးဝဲ တၢ်နးဝဲ လီၤတံၢ်နီၢ်ကီၢ်ကီၢ်ဝဲ, ခီဒုး ဟုဘၣ်ဒုးကးနီၤ, ခံဃူ ခံဃူ သၢဃူ သၢဃူ လွံၢ်ဃူ လွံၢ်ဃူ ယဲၢ်ဃူ ယဲၢ်ဃူန့ၣ်ပှၤ, တဘျဲၣ်ဒံးဘၣ်, ကးလံ ကးလံနီၤ, ကးလံ ခီဒုး ဘၣ်အိၣ်ဘှံး ဘၣ်အိၣ်ဘှံး ဘၣ်အိၣ်ဘှံး, ကဲ ထံၣ်လိာ်သးခဲကီးနီၤ လၢအီၣ်မ့ၤဝံၤ ခဲကီးန့ၣ် ပကန့ၢ်ဒီးအဝဲကိၣ်ပှ့ၤဂၤမၢဂၤမၢ, ဝဲသီဒီးဃါန့ၣ်ဝဲ, သီခွဲဒီးဃါန့ၣ်ဝဲ ဟဲက့ၤဘိၣ် ဟဲက့ၤဘိၣ်ဘၣ်နီၤ, ဟဲက့ၤဘိၣ်ဆိ ယပုၢ်ဒ့ဂၤဒီး အိၣ်ခီကျဲ ယဆိကမိၣ်အမိၢ်လၢခီကျဲဘၣ်နီၤ, တဲဝဲသးမိၢ် အိၣ်ဖဲဘဲကျိးဝဲ, ပၢယသးခုညါ, တၢ်ဘိၣ်ပှ့ၤ, ယဘိၣ်ခံဘိၣ်သၢဘိၣ်န့ၣ်မး, ဆိလၢခီကျဲပခံဘိၣ်သ့ပလီၤ ဆိအကံ, ဖဲဘဲကျိး သူၣ်ခုသးခု သူၣ်မုာ်သးမုာ်ယဲၢ်ဘၣ်နီၤ, ယပုၢ်ဒ့ဟဲလီၤက့ၤ, ဝဲသးခု ကၠီလ့ဘိၣ်ဒၣ်ဝဲဟဲကီးမးနီၤ, ကွၢ်ကနၤ ဒီးဝံၤကီးမးယၤ သူၣ်ခုသးခု ဒဲကလ့နီၤ, အံၤနီၤ မုၢ်ဂၤနီၤ အဝဲကွၢ်ဒီးပတၢ်ဂီၤမူယဲၢ် မ့ၢ်ကွၢ်ဒီးဘၣ်ဒီးအံၤ, မုၢ်ဂၤဂီၢ်နီၤ ဒီးလ့ၣ်, လီၤတံၢ် လီၤတံၢ်, ဒီးလ့ၣ်တကပၤ, ပှၤထုးထီၣ် တဒဲဧၢ, တံၢ်ဝဲ, ဝဲန့ၣ် နအီၣ်ပၠးဝဲကၠီလ့ကံလီၤ, ဝံၤကီးမး, ကၠီလ့, တၢ်ပၢၢ်ကၠီဒုဒု, တၢ်ကီဝဲ, နပၢ်တ့ၢ်ကိးပဒဲလီၤ, ဘီမ့ၢ်ယါ မ့ၢ်ပၢၢ်န့ၣ်ကၠီသ့ဟါ, ပှၤခီဒုး, ခီဒုးမ့ၢ်နလိၣ်ဘၣ်လီၤ, လိၣ်ဘၣ်ဝဲ, မ့ၢ်ဘၣ်ကဲ, တၢ်ကူဘၣ်ကီယဲၢ်မး, မ့ၢ်တၢ်ပၢၢ်ဘၣ်တၢ်အိၣ်ကိးဂၤ, အိၣ်ကိးဂၤသၢ, ဒီးအိၣ်ဝဲသၢ, မ့ၢ်အိၣ်ဒီးပ့ၢ်လီၤတၢ်န့ၣ်လီၤ, ဒီးမ့ၢ်အိၣ်ဘၣ်ဒီး, မ့ၢ်အိၣ်ဘၣ်ဒီး အဝဲ, ဘၣ်ဟးလၢပကျါန့ၣ်ဒီး, ကဲ ပုၢ်ဖိဝဲၢ်ဖိ, ပှၤခဲဒီးဘၣ်လၢပအီၣ်မ့ၤအီထံဝံၤလံနီၤ, အိၣ်ဒီး ဟဲထီၣ်ဒဲးပူၤလီၤ, တၢ်တကသုၣ်ကသၣ်နီတပူၤလၢၤဒီး, အဝဲ ဒီးဘၣ်စံးဘျုးစံးဖှိၣ်ဘၣ်နီၤ, ဒ့ခွါဂၤဒီးအသကိးဖးဒိၣ်နီၤ, လၢအဝဲ support ပှၤမး, support ပှၤတၢ်အီၣ်တမၤစးပှၤသံနီၤ, ပအီၣ်ဝံၤဒီး ဟ့ၣ်ပှၤဒီးကိၣ်ပှ့ၤဒံးနီၤ, ကိၣ်ပှ့ၤန့ၣ် တဂၤမၢဂၤမၢနီၤ, အဃိန့ၣ် အဝဲ ပဘၣ်စံးဘျုးစံးဖှိၣ်ဒီပုၢ်ဝဲၢ်ဖးဒိၣ်နီၤ, ဒီးပတထံၣ်ဘၣ်လိာ်သး ပတသ့ဘၣ်လိာ်သးဘၣ်နာ်က့နီၤ, ဒီးအဝဲ မ့ၢ် အဝဲနဟ့ၣ်လီၤ လၢဒ့ခွါတဂၤအံၤ အဝဲဟဲက့ၤဘၣ်လၢအိၣ်လၢကီၢ်ချၢဟဲက့ၤဒီး ဟဲက့ၤကၠီအဲၣ်လိာ်ပှၤနီၤ, ဒီးလၢ အဝဲပအီၣ်ဘၣ်ဒီးကိၣ်ပှ့ၤဂၤမၢဂၤမၢနီၤ, အဝဲကၠီစ့ဟဲတမၢနီၤ, ကၠီစ့ဟဲတမၢ, ကၠီလ့တမၢနီၤ, အဝဲကၠီလ့, အဝဲခဲကီး ကၠီလ့န့ၣ် ဒီးဖးယံၤဝဲ, ကၠီလ့တမၢ, စုကျီဝဲ အဝဲဆဲးကျိးဒါလၢ ယထံၣ်န့ၢ်ဒၣ်လီၤ, နကွၢ်က့ၤဒၣ် နဖီၣ်တံၢ်စုမးလဲၣ်မကီး, အဃိန့ၣ် ပလီၢ်ဒီးယၤနမၢနီၤ, အဃိန့ၣ် ပဘၣ်စံးဘျုးစံးဖှိၣ်ဘၣ် ဒီပုၢ်ဝဲၢ်ဖးဒိၣ်နီၤ, ဒီးစံးဘျုးစံးဖှိၣ်ဘၣ်ဒီးပုၢ်ဖိဝဲၢ်ဖိလၢ ဟဲဝဲလီၤကွၢ်တၢ်ကိးဂၤဒဲးနီၤ, ဒီးဟဲကွၢ်လီၤအဝဲ မ့ၢ်စဲးဒီးသု like စၢၤဝဲက့, မ့ၢ်စဲးဘၣ်ဒီးလိၣ် like ဘၣ်, ဟဲဝဲလီၤကွၢ်သီမ့ၢ်အိၣ်ဒီး subscribe စၢၤယဲနီၤ, သုမ့ၢ် subscribe ပာ်န့ၣ် အဒိပမ့ၢ်ပာ်လီၤတၢ်ဂီၤလါသီန့ၣ် သုကထံၣ်ဘၣ်မးနီၤ, လၢပပာ်လီၤထံဃီန့ၣ် အဝဲ direct ဒၣ်အီၤလၢသုဂီၢ်န့ၣ် သီၣ်ကြံကြါနီၤ, လၢသုဂီၢ်ဝံၤဒီး အဝဲသုကကွၢ်ဒီးဘၣ်ထံဃီလီၤမး, သုကွၢ်ဒီးဘၣ်ဝံၤဒီး မ့ၢ်ဘၣ်လၢသုချုးဒီး သုကွၢ်စၢၤဝဲဒီး ဘၣ်စံးဘျုးစံးဖှိၣ်ဘၣ်သုဖးဒိၣ်, ဒီးဟဲဝဲလီၤကွၢ် ကၢ်သိးလၢအပူၤခံဒိၣ်နီၤ, ဒီးပစံးဘျုးဘၣ်ကိးဂၤဒဲးလီၤ. ဒီးတနံၤညါဒီးတကးဒီး ပအီၣ်ဘၣ်လၢဘျဲဘျဲကးကး ပန့ၢ်ပၠးဒီး ကိၣ်ပှ့ၤတဂၤမၢဂၤမၢနီၤ, တၢ်တဂၤမၢလီၤ ခါဆူညါဒီး ပဒိတၢ်ဂီၤမူပ အဝဲပဘၣ်သူမးနီၤ, အဝဲသူဒီး အဝဲကဲဝဲတၢ်ဆိၣ်ဂ့ၤလီၤမး, တၢ်ဘျုးဖးဒိၣ်လီၤ. ကၠီ say hi. မ့ၢ်ဒီပုၢ်ဝဲၢ်ပှၤတၢ်ဘျုးဒိၣ်မးလီၤနီၤ, ဟဲဟ့ၣ်အီၣ်ပှၤ အီၣ်ဘၣ်အီဘၣ်ဒီး အဝဲဒ့ခွါဒူၣ်အံၤ ပှၤဝံၣ်မးဒီးဆီဃါ, ပၣ်ဒီးဆီဃူဆီဃါမးနီၤ, ပှၤလီၤတံၢ်လီၤဝဲန့ၣ် တၢ်ဘျုးဖးဒိၣ်. ကၠီလ့ တဲတၢ်ဖျၢၣ်, ဒီးဝဲဒၣ်တဲတၢ်တဘၣ်ယဘၣ်, ပှၤကၠီလ့ ပှၤစံးဘျုးစံးဖှိၣ်နီၤ, ဒီပုၢ်ဒီဝဲၢ်ကိးဒံကိးဂၤနီၤ, မုၢ်ဖါတံၢ်နီၤ, ပဒိၣ်ကၢ်လ့ဖိဝဲၢ်ဖိကိးဒံကိးဂၤနီၤ, ဒီးထံၣ်ဘၣ်ပှၤနီၤ, ထံၣ်ဘၣ်ပှၤပဟးဒိတၢ်ဂီၤမူ, ဒီး အိၣ်လၢအဘူးမ့ၢ်ဂ့ၤ, အိၣ်လၢအယံၤမ့ၢ်ဂ့ၤနီၤ, အိၣ်လၢကီၢ်ပူၤဂ့ၤ ကီၢ်ချၢမ့ၢ်ဂ့ၤနီၤ, ကိးဒံကိးဂၤဒီးထံၣ်ဘၣ်ပှၤနီၤ, စံးဘျုးစံးဖှိၣ်ကိးဂၤဒဲးနီၤ, စံးဘျုးစံးဖှိၣ်ကိးဂၤဒဲးလီၤ, အကိးအနၢ်ကိးဂၤဒဲးလီၤ, ခီဒုးတနံၤညါဒီး လၢယဖုဒ့တဂၤမး, ဖုဒ့တဂၤ တနံၤညါဒီးပှၤ သူၣ်မုာ်သးမုာ်နီၤ, အဝဲဟဲက့ၤ အိၣ်လၢကီၢ်ချၢဟဲက့ၤတုၤယဲ ဟဲက့ၤတုၤဒီး အဝဲဒၣ် အဝဲဟ့ၣ်ဒုးအီၣ်ပဝဲ ပကိၣ်ပှ့ၤနီၤ, ကိၣ်ပှ့ၤ ဒီး ဟဲက့ၤထံၣ်ဘၣ်ပှၤဒီး ကၠီလ့တဲအီၤ အဝဲဒၣ်ဆီဃါတဃါ, ဒီးလၢကၠီဒုဒု အဝဲဆီချီဆံၣ် ပှၤဘၣ် စံးဘျုးစံးဖှိၣ်ကိးဒံကိးဂၤနီၤ, ဒီပုၢ်ဒီဝဲၢ်ကိးဒံကိးဂၤဒီးထံၣ်ဘၣ်ပှၤ ပှၤ ခီဒုး ပသးပ့ၤနီၣ်ဘၣ်နီၤ, ကိးဒံကိးဂၤဒီး အပူၤကွံာ်မး, အပူၤကွံာ်ဒီး အဟ့ၣ်ဒုးအီၣ်ဘၣ်ပှၤအအိၣ်က့နီၤ, ဒီး အုၣ်ထီၣ် ပသးပ့ၤနီၣ်ဂၤနီၤ, စံးဘျုးစံးဖှိၣ်ပှၤလီၤ, အကိးအနၢ်ကိးဒီး ပာ်ကဲလၢပုၢ်ပုၢ်မး ဝဲဝဲလီၤမး မုၢ်ဂၤမုၢ်ဂၤ ဖါတံၢ်ဖါတံၢ်လီၤမး, ကၠီလ့ကၠီဒုးကၠီသ့ၣ်ညါ သးပ့ၤနီၣ်ဂၤသ့ၣ်မးနီၤ, အဲၣ်ဒုးအသီလီၤ, သးပ့ၤနီၣ်ဘၣ်နီၤ, ဝဲနီၤ, အဲၣ်ဖးဒိၣ်ဒုးအသီလီၤ, ခီဒုး စံးဘျုးစံးဖှိၣ်ကိးဒံကိးဂၤဒီးဟံၣ်ဖိကိးဂၤဒဲးနီၤ, ကၠီလ့ အဲၣ်ဖးဒိၣ်ကိးဒံကိးဂၤ ဒီပုၢ်ဒီဝဲၢ်, တဲတၢ်မံၤဧါ ဒီပုၢ်ဝဲၢ်, အဝဲယၤဒုးယတဲလီၤလီၤဆီဆီတအိၣ်ဘၣ်, ပမ့ၢ်ဆီဃါလၢဆီထီၣ်ထံဒီးဝံၣ် ကီၢ်ကီၢ်ကီလီၤဝဲလီၤတံၢ်, ဝဲဒုး အမ့ၢ်ဝံၣ်ဘၣ်ဂၤဆိးက့လီၤနီၤ, အဝဲဒုးဆိးက့ဝဲလီၤတံၢ်, သးပ့ၤနီၣ်တန့ၢ်ဘၣ် မ့ၢ်တၢ်တခါဒုးလီၤတံၢ်လီၤဝဲ, မ့ၢ်ဆီဃါလၢဝဲယၤဒုးလီၤတံၢ်လံ, ကနၣ်ဝဲ, ဒီပုၢ်ဝဲၢ်ဖဲဂၤမး တဲထံၣ်ယၤဒီပုၢ်ဝဲၢ်, ဝံၤလီၤမး, လၢကၠီလ့ကၠီဒူ ကၠီစ့ဟါ, ဘၣ်ယၤ ဒ်သိးထံၣ်အသိးန့ၣ်နီၤ, လီၤလီၤဒီး ဟဲအီၣ်ဒုး ဝံၤလီၤ, စံၣ်လၢတၢ်လီၢ်ခံကတၢၢ်လီၤ, စံၣ်လၢတၢ်လီၢ်ခံကတၢၢ်လီၤ, ဝဲအိၣ်တၢ်ပိာ်ထါညီမးဒ်လဲၣ်အီၤ ဝဲအ့ၣ်ဆီခိၣ်နီၤ, စီၤဒုးတဲတၢ်ခိၣ်တဆဲးမး, ခိၣ်တဆဲးမးနီၤ, လီၤတံၢ်ကျါလီၤနီၤ, ပှၤဝဲဒုး မ့ၢ်မ့ၢ် ပတဲလၢပှဲၤလီၤသးကန့ၣ်လီၤနီၤ ဒီပုၢ်ဝဲၢ်နီၤ ပတဆိကမိၣ်တၢ်မ့ၢ်, ကၠီလ့ ဝဲဝံသးစူၤ ကၠီလ့ပာ်ဆိတၢ်ဘ့ၣ်န့ၣ်မး ဟဲကွၢ်ဝဲကျဲမုၢ်မးနီၤ, ကၠီလ့ဘီၣ်ယဲနီၤ, ဘီၣ်ယဲ ဒီး ဒီပုၢ်ဒီဝဲၢ် မုၢ်ဖါတံၢ်ကိးဒံကိးဂၤနီၤ, ဖိဒိၣ်ဂ့ၤဂ့ၤ ကၢ်လံၤမ့ၢ်ဂ့ၤနီၤ, ပုၢ်ဂ့ၤ ဝဲၢ်မ့ၢ်ဂ့ၤ နီၢ်မ့ၢ်ဂ့ၤ, လၢအိၣ်လၢ ဟဲဟးအိၣ်ကၠီဒုးကၠီလ့ကၠီစ့ဟါမး တဲမး, အဝဲဒၣ် ဒ်သိးကၠီသ့ဟါဂ့ၤမးနီၤ, ကၠီဒုးဒုးမ့ၢ်ဂ့ၤ ကၠီလ့မ့ၢ်ဂ့ၤမး ဒီးလၢပတဲဒီးလၢ အထံၣ်ဘၣ်ပှၤပဒိတၢ်ဂီၤမူမးနီၤ, ဒိ YouTube န့ၣ်နီၤ, အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤမး ဒ်သိးလၢ မ့ၢ်ဟဲက့ၤအိၣ်ပှၤမးနီၤ, မ့ၢ်ဟဲက့ၤပှၤဒီး အဝဲ သးအဲၣ်ဒိးထီဘိမးနီၤ, ဝဲတဲအီၣ်တၢ်အီၣ်တၢ်အီမ့ၢ်ဂ့ၤနီၤ, တၢ်အီၣ်ဃုာ်ထံမ့ၢ်ဂ့ၤ, အဝဲဆီချီဆံၣ်ထံမ့ၢ်ဂ့ၤ, တၢ်ယဲၢ်မ့ၢ်ဂ့ၤ တၢ်ဃးမ့ၢ်ဂ့ၤမးနီၤ, ဒ်သိးလၢတနီၤလၢအီၣ်ယဲၢ်တတူာ်ဝံၣ်ယဲနီၤ, ဟဲက့ၤသ့, အဝဲဒ်သိးလၢအီၣ် ဒ်သိးလၢနီၤနီၤအီၣ်လၢ တၢ်ယဲၢ်သ့, တၢ်ဃးအီၤသ့, တၢ်ဃုာ်ထံအီၤသ့, ခီဒုးကၠီလ့ဒ်သိးလၢကၠီဒုးမးနီၤ ကၠီသ့ဟါသ့ၣ် အဲၣ်ဒိးကိးဂၤလီၤမး, သးပ့ၤနီၣ်ဘၣ်, ဒ်သိးလၢတနီၤထံၣ်ဘၣ်ဝဲလၢပတၢ်ဂီၤမူပူၤလီၤ ဒ်သိးယပုၢ်ဒ့ဂၤ ထံၣ်ဘၣ်နီၢ်ကီၢ်လံ, စံးဘျုးစံးဖှိၣ်ဘၣ်က့ၤ စံးကီယါဃီနီၤ, ယွၤသိၣ်ဂ့ၤဘၣ်ယဲနီၤ ဟံၣ်ဖိဃီဖိကိးဂၤဒဲးလီၤ, ယပုၢ်ဒ့ပှၤ အဲၣ်ဖးဒိၣ်, ခံဂီၤယါဃီန့ၣ် အဲၣ်သးခံဂီၤယါဃီလီၤ ခံဂီၤယါဘၣ်ကဲအီၣ်ညီဘၣ်ယၤတၢ်မး, အဲၣ်သးပကဲဃၢၤအဲၣ်ပှၤဘၣ်, အဲၣ်သးလီၤ ပှၤ ခီဒုး အိၣ်ဒံးမးနီၤ ခီဒုး ပှၤဟဲက့ၤလၢပအိၣ်ဒံး အိၣ်ဒံးမးနီၤ နဟူတၢ်ကသီဒံးမး မ့ၢ်မ့ၢ်နီၤ ဟဲက့ၤသ့, ခီဒုး ဒ်သိးလၢပအဲၣ်ဒိးထီဘိမးနီၤ အဲၣ်ဒိးထီဘိလီၤ, တၢ်အဲၣ်တၢ်ကွံပဘၣ်အဲၣ်သး ဟဲက့ၤဟးသ့, ကၠီဒုးဒုးမ့ၢ်ဂ့ၤ ကၠီသ့မ့ၢ်ဂ့ၤ ကၠီလ့မ့ၢ်ဂ့ၤဒုး အဲၣ်ဒိးမးနီၤ တၢ်အီၣ်တၢ်အီလိၣ်ဘၣ်လီၤကီး ခီဒုး ကၠီလ့ဘၣ်ဒီး ဘၣ်ဒီးတဲဘၣ်ဒီးထံၣ်အါယဲနီၤ, ထံၣ်အါနီၤ, တထံၣ်လီၤဘၣ်ဒီး ဒ်သိးတဲလီၤ, ဆိကမိၣ်တဲတဘၣ်လၢၤဒီး, တဲဘၣ်, တဲဘၣ်ဆိကမိၣ်ဘၣ်လၢၤဘၣ်, တဲဘၣ်တၢ်ထုးဆိကမိၣ်ဘၣ်လၢၤဘၣ်, OK နီၤ, ကၠံဘုကၠိကွၢ်ယဲနီၤ ဘူၣ်တဝဲ, ဒီးတဲမကီးနီၤ, ဒီးဟဲက့ၤဟးသ့, မ့ၢ်တဲမကီးဘျုးလီၤယမး, ဘျုးဘၣ်လဲၣ်နဒါန့ၣ်, ကဲ ကဲ ကဲ, ကဲ မ့ၢ်န့ၣ် ဒ်သိးပတဲနီၤ အဝဲ သုမ့ၢ်အိၣ်မး အဝဲပအိၣ်သ့မး ဒီးယတဲထီဘိလီၤ အဝဲပှၤဘၣ်စံးဘျုးစံးဖှိၣ်ဘၣ်နသုကိးဂၤဒဲး နသုမ့ၢ်တအိၣ်ဘၣ်ဒီး ပအိၣ်သ့ဘၣ် ခီဖျိလၢသုအိၣ်သုကွၢ်စၢၤပှၤအဃိ, သုဟ့ၣ်ဂံၢ်ဟ့ၣ်ဘါပှၤအဃိ, ဒီးအဝဲပအိၣ်သ့နီၤ အဃိန့ၣ် အဝဲပုၢ်ဖိဝဲၢ်ဖိကိးဂၤဒဲး ပှၤကညီဖိကိးဂၤဒဲးနီၤ ပှၤအဲၣ်ဖးဒိၣ်ဝံၤလီၤဒီး စးယီၤဆိၣ်ဂ့ၤဘၣ်သုဒီးဟံၣ်ဖိဃီဖိကိးဂၤဒဲးနီၤ ထံၣ်က့ၤလိာ်သးလၢခံတဘျီဒီးနီၤ, bye bye. See you. Bye bye ဒ် ဒီပုၢ်ဝဲၢ်. ဆ့ကၤ ဆ့ကၤ. ဒီပုၢ်ဝဲၢ်. မ့ၢ် မ့ၢ်. အဟ့ၣ်လီၤပှၤဒီး ဆ့ကၤတဘ့ၣ်နီၤ. မ့ၢ် မ့ၢ်. တၢ်ဂိၢ်ခါဆ့ကၤလၢမးနီၤ. မ့ၢ် ကၠီစ့တဘ့ၣ်, မ့ၢ် ကၠီလ့တဘ့ၣ်, ကၠီဒုဒုတဘ့ၣ်, ကွၢ်ပၠးယီနီၤ. ကွၢ်ပၠး ကွၢ်ပၠး. ယီဂ့ၤ ရ့ဒိၣ်ဘၣ် ရ့ဒိၣ်တဲတၢ်ကွံ, မ့ၢ်လီၤတံၢ်, ရ့ဒိၣ်တဲတၢ်ကွံ, လီၤတံၢ် လီၤတံၢ်ဝဲ, ပှၤတဘ့ၣ်ကၠီသ့တနၤဝဲ, တနၤနီၤ. တၢ်ဃၢမး ပှၤအဲၣ်ဘၣ်ကွံာ်တၢ်ဃၢခါ, တၢ်ဘျုးဒိၣ်မးလီၤဝဲ, မ့ၢ် မ့ၢ်, လိၣ်ဘၣ်, အ့စ့လီၤ အ့စ့လီၤ, မ့ၢ် မ့ၢ်, မ့ၢ် မ့ၢ်, ထံဆါ ထံဆါဝဲ, ကြၢးကၠီလ့ချါ, မ့ၢ် မ့ၢ်, န့ၣ်, ကၠီလဲၣ် ကၠီလဲၣ်နတဲ, Adidas, Adidas, ဘၣ်လဲၣ်, Adidas, ဒီးယတတဲနၤနီတမံၤ, ပှၤအံၤတဂၤယွဲတပှၢ်နီၤ, ကဲ, မ့ၢ် မ့ၢ် မ့ၢ်, ကဲ ပုၢ်ဖိဝဲၢ်ဖိ ပန့ၢ်ဒီးဆ့ကၤတၢ်ဂၢၢ်ဂၤဘ့ၣ်ဂၤဘ့ၣ်နီၤ, ပှၤဘၣ်စံးဘျုးစံးဖှိၣ်ဘၣ်ဖးဒိၣ်လီၤဝဲ, ဒီးအဝဲဒ့ခွါတဂၤနီၤ, ဟဲက့ၤဒီး အဝဲ သူၣ်မုာ်သးမုာ်နီၤ, တဘၣ်ဒီးတၢ်ဂၢၢ်ခါမး, အဝဲဟ့ၣ်လီၤပှၤဆ့ကၤတၢ်လၢာ်ဂၤဘ့ၣ်ဂၤဘ့ၣ်, အဃိန့ၣ် အဝဲပထံၣ်ဒီးလိာ်သးလၢခံနီၤ, bye bye, တၢ်ဘျုး တၢ်ဘျုးဝဲ, တၢ်ဝံၤဒံးဘၣ်အီၤ. ပှၤတၢ်, ဆီခါတဘိအံၤ, ယဆိကမိၣ်လၢယဒ့ဖိဘၣ်မးအမိၢ်လၢကီၢ်ချၢမ့ၢ်ဘၣ်, အတဲဝဲဒၣ်အမိၢ်မးကွၢ်, ဝဲဘိၣ်သးတဘိတဝဲ, ကၠီလ့အိၣ်သးလဲၣ် ဘိၣ်တဘိလဲၣ်, အိၣ်လၢကီၢ်ချၢညါ, တၢ်မိၢ်ဘဲကျိးတဝဲ, ပာ်မ့ၢ်ဘဲကျိးတတဲ ဘိၣ်ခံဘိၣ်သၢဘိၣ်မး, သ့မးတၢ်ဘူၣ်ကလံၤကွံာ်, ဘူၣ်ကလံၤကွံာ်ဒီး နဆံၣ်ဘီဘၣ်မးနီၤ, သးခုယဲနီၤ, သးမိၢ်ဒီးကွၢ်တၢ်တမီၢ်လံဘၣ်, မိၢ်သးအီၣ်ဝဲ, အကဲဝဲ, မ့ၢ်န့ၣ်, ကဲဝဲတၢ်ဟ့ၣ်မးနီၤ, ကဲဝဲ, တၢ်ဟ့ၣ်ယုၢ်ဝဲပန့ၢ်ဒီးဆ့ကၤဂၤဘ့ၣ်ဂၤဘ့ၣ်နီၤ, ဝံၤလီၤဒီး အဝဲကၠီလ့ဟ့ၣ်ယုၢ်က့ၤဒီးမုၢ်ဂၤနီၤ, မ့ၢ် မ့ၢ်, ကဲကၠီလီၤမ့ၢ် ကဲခီၣ်လီၤမ့ၢ် လီၤတံၢ်ကျါဝဲ, ဒီပုၢ်ဒီဝဲၢ်မုၢ်ဖါတံၢ်နီၤ, မ့ၢ်, တဲလၢမုၢ်ကီးတဝီလံ, တဲလၢမုၢ်ကီးဝီလံ, မုၢ်ကီး ဆိကမိၣ်တဲလၢပှဲၤလီၤမးနီၤ, မ့ၢ်အိၣ်ဒဲပူၤတၢ်ကိၢ်ပှၤ ကလံၤဟဲသုပှၤကူညါကဲးဖိမး, မ့ၢ် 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 တဲလၢမုၢ်ကီးတဝီလံနီၤ ခါန့ၣ်ဒီးပှၤသူၣ်မုာ်သးမုာ်နီၤ ဒီပုၢ်ဒီဝဲၢ်မုၢ်ဖါတံၢ်အိၣ်လၢကီၢ်ချၢနီၤ ဟဲက့ၤဟးလၢအိၣ်သ့နီၤ, မ့ၢ် မ့ၢ် ကၠီသ့ဟါကၠီဒုဒုမ့ၢ်ဂ့ၤနီၤ ကၠီလ့အိၣ်မ့ၢ်ဂ့ၤဒီးပှၤ တၢ်အီၣ်တၢ်အီနီၤ တၢ်ဖံးတၢ်ညၣ် တၢ်ယူးတၢ်ယဲးတၢ်ဃါဒီး ဟဲက့ၤသ့မးနီၤ ကၠီလ့ကမၤဟဲလၢလၢဝဲနီၤ ခံခီယၢ်ခီ ကၠီလ့ဟူးထီၣ် ကွၢ်တၢ်မုာ်လီၤဝဲနီၤ, ဒီးတုၤဒီးကီၢ်ဟူးမ့ၢ်ဂ့ၤ ကၠီလ့ကဂဲၤက့ၤက့ၤဒ်ဆွဲဒ် ဟံၣ်ခါကၠီလ့ဝဲမၤလၢပှဲၤလီၤ, ဟဲလၢဒီပုၢ်ဒီဝဲၢ်လၢဟဲလၢသးဂီၤမး မၤလၢဂ့ၤကိးဂၤဒဲး ဘၣ်ကိးဂၤဒဲး, ကမၤလၢ မၤလၢပှဲၤဒီးသီၣ်လီၤမး, အဲၣ်ဒိးဆံးသီၣ် ကၠီလ့ဝဲ, အဲၣ်ဒီပုၢ်အဲၣ်ဒီဝဲၢ်အဲၣ်မုၢ်ဖါတံၢ် အဲၣ်ကိးဂၤဒဲး, အဲၣ်ဒိးဆံးဘၣ် အဲၣ်ပှဲၤထံဒီးသီၣ်, လီၤတံၢ်ကျါ, အဂုၤအဂၤဒီး ဘၣ်ဒီး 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 အိၣ်လၢၤ ဘၣ်လဲၣ် ဘၣ်လဲၣ်, ဘၣ်လဲၣ်.